ဆီန့ၢ်အဟုအဖိမး, အဖိန့ၣ်အိၣ်လၢအဟုလီၢ်န့ၣ် အဝဲ အဘ့ၣ် 10 ဘျဲၣ်န့ၣ် ဟုဝဲဒၣ်ဘံမး, ဘံကဘံကဘၢဝဲဒၣ်ဘံ, မ်ကဆီန့ၣ်အဖိလၢအဒီ 10 န့ၣ် ဟုဝဲမိၢ်ပှၢ်တဘ့ၣ်န့ၣ် ဟုတဘံလၢၤဘၣ်. အန့ၣ်အကဲတၢ်အဒိမးနီၤ, ကဲတၢ်အဒိ, ခီပညီတၢ်လုၢ်မိၢ်လုၢ်ပၢ်, ဒ်သိးတဲနၤလၢလီၢ်ခီန့ၣ် တၢ်လုၢ်မိၢ်လုၢ်ပၢ်န့ၣ် မိၢ်ပၢ်န့ၣ်လုၢ်အဖိန့ၣ်လၢအဒီ 10 နီၤ, မ့ၢ်နီၢ်နီၢ်အဖိ 10 ဘျဲၣ် ဒ်သိးလၢခံလၢပျၢၤန့ၣ် ပှၤကညီအဖိရၣ်, တီၢ်ခဲန့ၣ် အဖိလၢအ 10 န့ၣ် လုၢ်တပှဲၤဒၣ်လၢၤဘၣ်, လုၢ်တပှဲၤဒၣ်လၢၤက့ၤက့ၤ, မ့ၢ်လၢညါန့ၣ် ပှၤကညီလုၢ်ဖိလုၢ်လံၤဒီး လၢအဂၤလၢအဒီ 10 လုၢ်ကဲ, အဖိန့ၣ်အဂၤ 10 န့ၣ် လုၢ်က့ၤမိၢ်လုၢ်က့ၤပၢ်တဂၤန့ၣ် လုၢ်ဝဲတကဲ လုၢ်ဝဲတကီ လုၢ်ဝဲတစ့ လုၢ်ဝဲတဘၣ်ဘၣ် တၢ်ဆၢကတီၢ်တအိၣ်လၢၤဘၣ်. မ့မ့ၢ်ဝဲပှၤကူပှၤကညီကစၢၢ်ကလိန့ၣ် ဒ်န့ၣ်ဒီးမိၢ်ပၢ်အိၣ်ဒံးပှၤဒံး, လုၢ်အီၣ်တၢ်အီၣ်တၢ်အီ တိၢ်နီၣ်လီၤစၢ်ဒံး, မ့မ့ၢ်လၢခူလၢဝ့ၢ်န့ၣ် တပီအိၣ်လၢၤဘၣ်နီၤ, တၢ်ဖံးတၢ်မၤညီလဲၣ်, မိၢ်ပၢ်သးပှၢ်ဘျီ တန့ၢ်ကွၢ်ကွၢ်တစ့ ကွၢ်တကဲကွၢ်တကီ, ဒီးလဲၤဖးက့ၤဝဲဒၣ်လၢအဂၤပှၤသးပှၢ်အတၢ်လီၢ်, မၢပကဃၢၤကွၢ်, န့ၣ်ခုၣ်ထီၣ်ကုလီၤ နလဲၤကွၢ်လၢ အဂၤ บ้านพัก ပှၤကိး บ้านพักคนชรา လၢ အိၣ်တ့ၢ်ပှၤသးမံသးပှၢ်အဖိတအိၣ်အလံၤတအိၣ်လၢတနီၤ န့ၣ်ခါတတဲတစ့ဘၣ် အဖိလံၤတအိၣ်အခါန့ၣ်, အတအိၣ်ဘၣ်ဒ်လဲၣ် တမ့ၢ်အတၢ်သံဘၣ်တၢ်ဘၣ် အဖိတအိၣ်ဘၣ်ဒ်လဲၣ် အဖိတအိၣ်ဘၣ်လၢ အတအိၣ်ဇံၤအိၣ်ဃီဘၣ် ဖံးတၢ်မၤတၢ်လၢကဃၢၤဝဲအိၣ်က့ၤလၢ အဂၤမၢလၢပှၤလုၢ်က့ၤအကဃၢၤ အန့ၣ် ပကွၢ် အကဲတၢ်လီၤဆိကမိၣ်တမံၤဒီးက့ၤနီၤ လၢပှၤခုထီၣ်ကဲပှၤကညီနီၤ မ့ၢ်စ့မ့ၢ်ဘၣ်ဒီးပကဘၣ် လုၢ်က့ၤမိၢ်လုၢ်က့ၤပၢ် 70 မ့ၢ်န့ၣ်ဒၣ် ပလဲၤတၢ်ဂီၤ ပလဲၤတၢ်ဘၣ်တၢ်ခုၣ်, ပလဲၤတၢ်ဂီၤ ပလဲၤဘၣ်တၢ်ခုၣ်, ဂၤန့ၣ်တၢ်ဒိမ့ၢ်နီၤ, ဒ်သိးပတဲပှၤဟဲတုၤဂီၤန့ၣ် ပအီၣ်တၢ်ကၠီလၢ ပအီၣ်တၢ် တဘၣ်တၢ်လၢတၢ်ကၠီ ပလဲၤတၢ်မုၢ်ထီၣ်အီၣ်ဘၣ်တၢ်လၢ အခီၣ်ထံးန့ၣ် မၤသးဒ်န့ၣ်က့ၤနီၤ ပလဲၤတၢ်ဂီၤ ပလဲၤဘၣ်တၢ်ခုၣ် ခီပညီ နမ့ၢ်လဲၤတၢ်ဂီၤဒီး ခီပညီမုၢ်တထီၣ်ဒံးဘၣ်နီၤ မုၢ်တထီၣ်မုၢ်တဆူၣ်ဒံးဘၣ် ဒီးလဲၤဘၣ်တၢ်ခုၣ်နီၤ မ့ၢ်ဟဲတုၤမုၢ်ထီၣ်ဒီးမုၢ်ဆဲးလီၤ ဆူၣ်ဝဲဒၣ် မုၢ်ဝဲဒၣ်လၢတၢ်ကိၢ်တၢ်ဂီၤဝဲဒၣ်န့ၣ် အမၤသးဒ်န့ၣ် မုၢ်လၢပဟဲတုၤဂီၤနီၤ တဟဲတုၤဂီၤန့ၣ် သူၣ်မုာ်သးမုာ် နဟဲတုၤဂီၤတခါန့ၣ် ဟဲတုၤမုၢ်ထီၣ်တခါ နသူၣ်နသးတလီၤဂာ်လိာ်သးဒီး နဟဲတုၤဂီၤန့ၣ် သူၣ်ကျံၤသးကျံၤ သူၣ်မုာ်သးမုာ်နီၤ တၢ်နဟဲတုၤတၢ်တၢ်ချံဒံးမး နသူၣ်ချံသးချံက့ နဟဲတုၤအမုၢ်ထီၣ်ဒီး ပမၤတၢ်သီၣ်တၢ်သဲလၢန့ၣ် တၢ်ကိၢ်တၢ်ဂီၤ နသူၣ်ဃၢသးဃၢဒီးက့ၤဒီးန့ၣ် နမံဟဲတုၤမုၢ်ဂီၤခီတခါ နမံမုၢ်ဆါခီတခါ တလီၤဂာ်လၢ မံမုၢ်ဆါခီဟဲတုၤထီၣ်န့ၣ် သူၣ်ဃၢသးဃၢ သူၣ်တမုာ်သးတမုာ် မၤသးဒ်န့ၣ်နမး 70 မံၤဒၣ် ပအ့ၣ်တၢ်ဘျဲး ပယူၢ်တၢ်နုာ်န့ၣ် အန့ၣ်ခီပညီလၢတၢ်ထိၣ်ထံလီၤသးက့ၤနီၤ တၢ်ထိၣ်ထံလီၤသးတၢ်တခါဒ် တၢ်ကိးမံၤကိးကၢ်န့ၣ် ပမ့ၢ်အီၣ်ပမ့ၢ်အီန့ၣ် ပမ့ၢ်ကွၢ်လၢပအီၣ်တၢ်မး ပအီၣ်တၢ်န့ၣ် ပမ့ၢ်အ့ၣ်အီၤဘျဲဘျဲန့ၣ်နီၤ အ့ၣ်အီၤဘျဲဘျဲန့ၣ်ဒီး မၢလၢနယူၢ်နုာ်ဂ့ၤဝဲဒၣ် နမ့ၢ်အီၣ်တၢ်အ့ၣ်အီၤ ကြီကြီကြီ ယူၢ်လီၤဘၣ်ဘျီ ဒ်သိးတၢ်ဃံအမးနီၤ တၢ်ဃံအတၢ်လၢအမၤမၤဘၣ်ဘျီ ပအ့ၣ်အီၤတဘျဲဘၣ်ဒီး ပယူၢ်လီၤန့ၣ်ကၠိဘၣ်ဘျီ ကခီနၢ်ထၣ်ပှၤ ကစဲးဘုပခီယူၢ်ဧါန့ၣ်သ့က့ၤ မ့ၢ်ပလၢတၢ်အိၣ်တၢ်ဆိးန့ၣ် သိၣ်စီဝဲလၢ ပမၤတၢ်မ့ၢ်ဂ့ၤကၢ်ဂ့ၤန့ၣ် ဟ့ၣ်လၢမၤ ကယီကယီကဘဲကဘဲ ထံထံဆးဆး အီၣ်တၢ်အီတၢ် တၢ်ဖံးအီၣ်တၢ်မၤအီၣ် မ့ၢ်ဂ့ၤကၢ်ဂ့ၤန့ၣ် ပုၢ်စုပလ့ၤတဂ့ၤနီၤ အကသိၣ်ဝဲဒၣ်လၢတၢ်ပုၢ်စုပလ့ၤကမးနီၤ ပုၢ်စုတၢ်ပလ့ၤတၢ်တဂ့ၤ မၤတၢ်မ့ၢ်ဂ့ၤကၢ်ဂ့ၤဒီး ဟ့ၣ်မၤလၢကယီကယီကဘဲကဘဲ လဲၤတၢ်ဝဲတဃုတုာ်ဃုတုာ် တဘၣ်ဘျိဘၣ် ထီၣ်ဃီသွါဒီးထီၣ်တဃုတဃု မ့ၢ်ထီၣ် တသွါခးဖးအီၤခံသွါ လီၤဃီဒ်န့ၣ်က့ၤ ထီၣ်ဃီလီၤဃီ လီၤတၢ်အိၣ်ဝဲတဃီတဃီဒီး လီၤဆူတဃီတဃီ တမ့ၢ် ယီၢ်တဃီ ဘျိက့ၤအခံသွါသၢသွါဘၣ်ဘၣ် ခီဒ့တဖျးလီၤဃံၤ အန့ၣ်တမ့ၢ်တၢ်ဂ့ၤဘၣ်နီၤ မၤကယီကယီမၤတဝဲတၢ်ကိးမံၤကိးကၢ်လဲၤဝဲဒၣ်ဃု တဃုတဃု တတီတုာ်တီတုာ် တၢ်မခၣ်တၢ်မတီနီၤ ဘၣ်ဘျီပ ကီတၢ်တကဲဘၣ် ဘျီဘျီကဲထီၣ်တၢ်ကီတၢ်ခဲ ကဲထီၣ်တၢ်နးတၢ်ကျံၤလၢမ့ၢ်ဝဲဒၣ်လၢပကီတၢ်တကဲဧါနီၤ ကီတၢ်တကဲဧါ ပကီတၢ်မ့ၢ်ကဲဒီး ဘၣ်ဘျီပ ကီဘဲဘဲနီၤ တၢ်ဆၢကတီၢ်တတုၤဒံးဧါ ဒ်သိးပဒိဝဲဒၣ် ဒ်သိး ပသူၣ်လီၤသ့ၣ် သူၣ်လီၤဝၣ် သူၣ်လီၤတၢ်အီၣ်တၢ်အီ သူၣ်လီၤတၢ်ဖံးတၢ်မၤတမံၤဂ့ၤကၢ်ဂ့ၤ အကလဲၤဒၣ်ဝဲကထီကမဲထီၣ်ဝဲကယီကယီ တမ့ၢ်ဒီး သူၣ်လီၤတၢ်ခဲမ့ၢ်ဧါ နီၢ်ခိနီၢ်ဆါ ထဲ မၢလၢဟဲထီၣ် ချ့တကဲန့ၣ် ထၢနမ့ၢ်မၢလၢ အကဒိၣ်ထီၣ်ထီထီၣ် မၢလၢ ဇုၣ်ထီၣ်သးန့ၣ် ဇုၣ်ထီၣ်တသးတစ့ဘၣ် ကလဲၤဒၣ်ဝဲ ကယီကယီန့ၣ် ထဲန့ၣ်တဂီၢ်ဘၣ် တဂီၢ်ဘၣ် နမ့ၢ်ရ့ၣ်အခံ နရၣ်အခံန့ၣ် တဂီၢ်ဘၣ် ကလဲၤဒၣ်ဝဲ ကတီၤတုၤ တီၤတုၤ ဖိဒံဖိသၣ်အံၤ နဒိၣ်ထီၣ် နတထီထီၣ်နီၢ်ကီၢ်လၢ ဖီၣ်ခီၣ်ဒ့ တပၤဖီၣ်ကစၢ်ပှၤထၢမုၢ်ထီတဂီၢ်ဘၣ် တကဲထီၣ်ဘၣ် ကလဲၤဒၣ်ဝဲဒ်န့ၣ်လီၤ. စုဒ့တထီ ထၢထီထီတဂီၢ်က့ၤက့ၤ အန့ၣ်ဒီးလဲၤဒၣ်ဝဲတီၤတုၤ တီၤတုၤဘၣ်ဝဲဂ့ၢ်ဘၣ်ဝဲဒၣ်ကျိ နမ့ၢ်နီၤ 77 မံၤန့ၣ်ဒီး ပှၤကၢးကွံတၢ်ဃၢၤ, ပှၤကၢးကွံတၢ်ဃၢၤ ခီပညီ ပှၤလၢအတကၢးဘၣ် ပှၤလၢအတခုဘၣ် ပှၤကညီလၢအကၢးန့ၣ် ကွံတၢ်ဃၢၤတကဲး ကကီနၢ်ကီကျံဒီး ပှၤကညီလၢအခုနီၤ ဘၣ်ဘျီတၢ်ဖံးတၢ်မၤတၢ်မၤလိမၤဒိး လီၤဆီဖိဒံဖိသၣ်မးနီၤ မၤလိမၤဒိးတၢ် ဒီးမ့ၢ်ခုနီၤ ခုဒီး ခီပညီ ဆူညါပၤန့ၣ် ခီပညီတၢ်ဘီၣ် တၢ်ဘီၣ်ဘၣ်ဆူညါပၤ ပကီနၢ်ကီကျံထီၣ်ခဲအံၤ တအါန့ၢ်ဘၣ် ဆူညါပၤဒီး ပမုၣ်ပခုၣ်ပဘၣ်အိၣ်စ့အိၣ်ဘၣ်က့ၤဝဲဒၣ် ပမ့ၢ်ကၢးထီၣ်ခဲအံၤဒီး ဆူညါပၤဒီး ပကီနၢ်ကီကျံ ဒ်သိးပှၤကၢးန့ၣ်နီၤ ကွံတၢ်ဃၢၤ ခီပညီ ကကီနၢ်ကီကျံရၤနာ်က့ၤလၢပှၤလၢအခု 78 မံၤ ပအ့ၣ်တၢ်ချ့ ပအ့ၣ်ဘၣ်ပပျ့ၤ, ပအီၣ်တၢ်ချ့ဒ်ကဲတၢ်တိာ်ထံလီၤသးဒ်က့ ပမၤတၢ်လၢအချ့ချ့, မၤတၢ်လၢအချ့ချ့ဘၣ်ဘျီ ဘၣ်ထံးဘၣ်ဒိညီကီၢ်ခံ, ပသးတိာ်ထံမ့ၢ်တိာ်ဘၣ် ပမ့ၢ်ကီတၢ်တကဲဘၣ်, အန့ၣ်ဒ်သိးတဲဒၣ် တၢ်ဒံၣ်တၢ်ဒိတဲဝဲ ပအ့ၣ်တၢ်ချ့န့ၣ် ပအ့ၣ်ဘၣ်ပပျ့ၤ, ဘၣ်ဘျီအီၣ်မ့ၢ်အီထံနီၤ လၢပစုၣ်ပတၢ်အ့ၣ်တၢ်ချီချီချီဘၣ်အ့ၣ်ဘၣ်ပျ့ၤလံန့ၣ် မ့ၢ်အီၣ်ကယီကယီန့ၣ် နတအ့ၣ်ဘၣ်ပျ့ၤဘၣ်. အမၤသးလၢပမၤတၢ်မ့ၢ်ဂ့ၤကၢ်ဂ့ၤ ဟ့ၣ်လၢ မၤကယီကယီကဘဲကဘဲနီၤ, နံၤညါတဲကနၤဒီး အမံၤတုၤလၢအမံၤ80နီၤ 79 မံၤတဲဒၣ် တခူအမဲာ်ထီ ကွီၤလီၤက့ၤအခီၣ်, မၤတၢ်မ့ၢ်ဂ့ၤကၢ်ဂ့ၤလၢအစၢလၢစၢပိာ်နီၢ်ကဆီ အပူၤဂ့ၢ်ကွၢ်ဂ့ၢ် တၢ်ပူၤဂ့ၢ်တၢ်ကွၢ်ဂ့ၢ် ဘၣ်ဘျီလီၤဘၣ်ဂ့ၤနၤ န့ၣ် တခူအမဲာ်ထီန့ၣ် ကွီၤလီၤက့ၤအခီၣ်, အန့ၣ်ကလဲၤဒီးစီလၢတၢ် ဖံးတၢ်မၤတၢ်ဟူးတၢ်ဂဲၤတၢ်မ့ၢ်ဂ့ၤကၢ်ဂ့ၤန့ၣ် ပမ့ၢ်မၤတၢ်မ့ၢ်ဂ့ၤကၢ်ဂ့ၤန့ၣ် တၢ်လၢအပူၤဂ့ၢ်ကွၢ်ဂ့ၢ်န့ၣ်တဂ့ၤဘၣ်, တၢ်တတုၤလၢတဂ့ၤဘၣ် ပကတဲဖးလီၤစိၤစီၤပှၤလံနီၤ တၢ်မၤဆံးမးပတံၢ်ပထါ တၢ်မၤတၢ်မ့ၢ်ဂ့ၤကၢ်ဂ့ၤန့ၣ် ဟ့ၣ်လၢအိၣ်ဒီးတၢ်မိၣ်ဘၣ်ထးဘၣ် ကစၢ်စီၤပၤတဲဒၣ်ဒ်တၢ်ပကီၢ်စ့တကံၢ်ဖီဖံန့ၣ် တၢ်မၤတၢ်မ့ၢ်ဂ့ၤန့ၣ် မ့ၢ်အိၣ်တၢ်မိၣ်ဘၣ်ထးဘၣ်န့ၣ် တၢ်မုာ်တၢ်ခုၣ်တၢ် ကူကူလၢလၢအိၣ်ဝဲဒၣ် ကတၢ်ကူတၢ်လၢတဘၣ် ခီပညီတၢ်တဘၣ်နီတခီဘၣ်န့ၣ် ဒီးအိၣ်ဒံးမၤဒံး အိၣ်ဒံးမၤဒံးန့ၣ် ဒ်သိးန့ၣ် ဒ်သိးတခူအမဲာ်ထီန့ၣ် ဘၣ်ကွီၤလီၤက့ၤအခီၣ် ဒ်သိးဘၣ်ဘျီလီၤဘၣ်က့ၤနၤ တၢ်လၢတဘၣ်နီတခီဘၣ်န့ၣ် လီၤဘၣ်က့ၤနၤနီၤ အန့ၣ်ခဲလၢာ်ခဲဆ့ဝဲဒၣ် လၢအကတၢၢ်80နီၤ အမံၤ 80 အမံၤ 80 န့ၣ် တဲဝဲဒၣ်ဘၣ်ဃး တဲဒၣ်ဃဲၣ် ဃဲၣ်ဖဲၣ်ထံအလီၢ်တအိၣ် တၢ်ဃဲၣ်န့ၣ် နကဲ နမ့ၢ်ဃဲၣ်မ့ၢ်အိၣ်နီၤ ဘၣ်ဘျီနလဲၤကျီဂာ်ထံဒီး နလီၤခရဲးဒီးက့ၤကခံဂ့ၤ အဃဲၣ် တဲဒၣ်ဃဲၣ်ဖဲၣ်ထံန့ၣ် အလီၢ်တအိၣ်ဘၣ် တဘၣ်ဘျီတၢ်ဖံးတၢ်မၤတၢ်ဟူးတၢ်ဂဲၤအံၤမ့ၢ်နီၤ ဒီး မၤဘၣ်မ့ၢ်ဘၣ်ကၢ်ကၢ်ဒီး ဖဲညါအစၢ်တအိၣ်ဘၣ် အစၢ်တထီၣ်ဒီးကအိၣ်တနီၤ တၢ်ကိးမံၤကိးကၢ်ဘၣ်လၢပမ့ၢ်မၤဘၣ် အခုၣ်ထီၣ်လၢတၢ်ခုၣ်ထီၣ် မ့ၢ်ကွၢ်တၢ်ခုၣ်ထီၣ်နီၢ်နီၢ်ကီၢ်န့ၣ် ဒ်န့ၣ် ပှၤကညီ လဲၤခါလီၤ ပကဲ အဂၤ ပတၢ်တတဲန့ၣ် တအိၣ်နီတမံၤဧါ ဒ်သိးပဟံးလိာ်ပတၢ်ခဲလၢာ်လီၤ တုၤထဲတတီဒီး လီၤမူလီၤမၢ်ဂ့ၢ် တၢ်ကိးမံၤကိးကၢ်ခုၣ်ထီၣ်ဒီး ခီပညီ အကလီၤမၢ်ဂ့ၢ်ဒၣ်ဝဲ တၢ်ခုၣ်ထီၣ်စ့ဒီးလီၤမၢ်စ့ တၢ်အိၣ်စ့ဒီး တၢ်ခုၣ်ထီၣ်စ့ဒီးတၢ်လီၤမၢ်စ့ တၢ်ကိးမံၤကိးကၢ်န့ၣ် အတအိၣ်အနီၢ်ကီၢ် နီတမံၤနီတကၢ်ဘၣ် အန့ၣ်မၤတၢ်မ့ၢ်ဂ့ၤကၢ်ဂ့ၤနီၤ အန့ၣ်ခဲလၢာ်ခဲဆ့အမံၤ 80 နီၤ လၢတၢ်တနံၤညါအံၤ တဲက့ၤနၤဘၣ်ဃးလၢတၢ်ဒံၣ်တၢ်ဒိ ပူၤဝဲဒၣ်အမံၤဃီ ကနၢဘိဆံဘါထီၣ် တဘူၣ်ခိၣ်တဘါခိၣ် ကစၢ်ထူကစၢ်ယွၤ လၢအဝဲဒၣ်အိၣ်ဒီးတၢ်မဲာ်ပၢၢ်တၢ်ဆါဖျိ မၤလိသ့ၣ်ညါခီဖျိ တၢ်ဂ့ၤတၢ်ဘၣ် ယူးယီၣ်ဖးကဲ ပၢ်ကစၢ်တူၢ်ကစၢ်စီခါ သရၣ်သမါ ကီလၢ်တီၤကီလၢ် တုၤလီၤခီဆၢဆၢတၢ်အိၣ်မုာ်တၢ်အိၣ်ခုၣ် တၢ်ခုၣ်တၢ်ဘၣ်တုၤလၢ မုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလၢ်လၢထး လၢဒိကနၣ်ဒီးတၢ်တၢ်စီၣ်တၢ်ဆဲးဘၣ်ဃး တၢ်စိတၢ်စီတတီၤညါအံၤကိးလၢ်ဂၤ တၢ်ဆၢကတီၢ်လၢတၢ်စံၣ်ခီစံၣ်ညါ တၢ်ဆၢကတီၢ်လၢတၢ်စိတၢ်စီဟဲ တုၤဝဲဒၣ်ဒီးလံနီၤ. ဘၣ်ဃးလၢတၢ်ဆိကမိၣ်ကယၤ တၢ်စံၣ်ခီစံၣ်ညါ တၢ်စိတၢ်စီ တၢ်ဆၢကတီၢ်တီၢ်ခဲအံၤန့ၣ် ဟဲတဲက့ၤနၤဘၣ်ဃးလၢ တၢ်တဲဖး တၢ်တဲပလီၢ် ပာ်မ့ၢ်ပာ်ပှၢ် တဲဖးမၤလီၤဖးလၢခံလၢပျၢၤလၢညါ တဲမၤလီၢ်ဖိမၤလီၢ်လံၤ မၤလီၢ်ပှဲၤဒၣ်လၢပအိၣ်လၢခံဝဲဒၣ်ဒ်အံၤ. ဖိသ့ၣ်လံၤသ့ၣ်ဧၢ, ကနၣ်ဂ့ၤဂ့ၤ, ကနၣ်ဂ့ၤဂ့ၤ, ပာ်မ့ၢ်ပာ်ပှၢ်လၢခံလၢပျၢၤ တဲလီၤမၤလီၢ်ဖးလီၤဝဲဒၣ်ဒ်အံၤ. တၢ်မုာ်တၢ်ဃၣ်အိၣ်ကွဲးပှီၢ်ဒၢ လၢစံာ်ခိၣ်စံာ်ဃၢၤလၢအစံဟဲစီၣ်ဟဲဆဲး, ပမ့ၢ်အူဖီၣ်အခံ န့ၣ် ပကဟးဖျီဖီၣ်အခံ, တၢ်မုာ်တၢ်ဃၣ်အသးအၢ အသးတလိၤတတီဘၣ်, ဃိၣ်လူပှၤ ဃိၣ်အီၣ်ပှၤ ဃိၣ်မၤန့ၢ်ပှၤ ထုးန့ၢ်ပှၤ လၢခံလၢပျၢၤ တုၤလၢတီၢ်ခဲအံၤန့ၣ် ဃိၣ်လူဃိၣ်အီၣ်ဃုထုးန့ၢ်ပှၤဒံး, တၢ်မုာ်တၢ်ဃၣ်အသးတလိၤတတီဘၣ်, မၢလၢပကဲယၤကုၢ်ကဲယၤပျဲၢ်, တၢ်မုာ်တၢ်ဃၣ် ပှီၢ်ဒၢဖီၣ်မိၢ် လၢလ့ကပၤ ဟ့ၣ်မၢဝဲဒၣ်လၢပဖိပလံၤန့ၣ် လဲၤဃိၣ်လဲၤလူၤအီၤ, တၢ်မုာ်တၢ်ဃၣ် ဒ်ဖီဂ့ၤဖီကွၢ်, မ့ၢ်ဝဲဒၣ်လၢကထုးန့ၢ်ပဖိပလံၤအသူၣ်အသး, ပုၢ်ဝဲၢ် ကိးလၢ်ဂၤ, ပကဘၣ်ဖှူဖိသး ထီၣ်ဃူသး ဃူလီၤသး လၢကကြီဃုာ်ကြီဃာ် ဂ့ၢ်တၢ်မုာ်တၢ်ဃၣ် လၢကဟဲလူၤပှၤ ဟဲအီၣ်ပှၤ ဟဲမၤန့ၢ်ပှၤ ဟဲထုးန့ၢ်ပှၤ ဟဲကွဲန့ၢ်ပှၤ ဃူလီၤသး လၢကဃုန့ၢ်ဃဲၣ် ဃုန့ၢ်ကွး ဃုန့ၢ်ဘီ ကျ့ဃဲၣ် ကျ့ကွး ကျ့ဘီအ့အ့ လၢကကြီဃာ် တၢ်မုာ်တၢ်ဃၣ် တၢ်အၢတၢ်သီ လၢကဟဲအိၣ်ပှၤ ဟဲမၤန့ၢ်ပှၤ ဃူဃူဖိးဖိး ကိးလၢ်ဂၤန့ၣ်လီၤ. တၢ်တဲဖးလီၤ တၢ်တဲပလီၢ် လၢတၢ်တခါအံၤန့ၣ်နီၤ ပမ့ၢ်ဆိကမိၣ် ပမ့ၢ်ကယၤ တၢ်မုာ်တၢ်ဃၣ်န့ၣ် မ့ၢ်ဝဲဒၣ်လၢတၢ်အၢတၢ်သီ, တၢ်အၢတၢ်သီလၢကဟဲအိၣ်ပှၤ ဟဲလူၤပှၤ ဟဲထုးန့ၢ်ပှၤ ဟဲကီပှၤ မ့ၢ်ဝဲဒၣ် တၢ်အၢတၢ်သီ, မ့ၢ်ဝဲဒၣ်လၢတၢ်ကိၢ်တၢ်ဃၢၤ လၢတၢ်ပျီပူၤ ဟဲကီန့ၢ်ပှၤ ဟဲမၤန့ၢ်ပှၤန့ၣ် အိၣ်ဝဲဒၣ်အါမံၤအါစၢ်, အိၣ်ဝဲဒၣ်အါမံၤအါစၢ်, ဒ်သိးတၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤဂ့ၤ မံၤဂ့ၤစၢ်ဂ့ၤ လၢအအိၣ်လၢကၢ်ဃၢၤ ပထံကလုာ်ပကီၢ်ကလုာ်ကၢ်ဃၢၤ ဟဲကူၣ်န့ၢ်ပှၤ လီၤန့ၢ်ပှၤ ကီန့ၢ်ပှၤ ထုးန့ၢ်ပှၤ မ့မ့ၢ်လၢတၢ်အိၣ်တၢ်ဆိးတီၢ်ခဲအံၤန့ၣ် မ့ၢ်လၢတၢ်ဟူးတၢ်ဂဲၤ မ့ၢ်လၢတၢ်ဃၢတၢ်ဃၣ် တမံၤဂ့ၤတစၢ်ဂ့ၤ ဟဲကူၣ်ပှၤ ဟဲလီၤပှၤ ဟဲကီန့ၢ်ပှၤ ထုးန့ၢ်ပှၤ မၢလၢပသူၣ်ကဲဘု ပသးကဲဘု တၢ်တအူအံၤန့ၣ် ပမ့ၢ်ဖီၣ်ခံ မ့ၢ်ဖီၣ်ဆၢအခံ မ့ၢ်ဟံးန့ၢ်ဖီၣ်န့ၢ် ပသူၣ်လဲၤဖီၣ်ခံ ပသးလဲၤဖီၣ်ခံ တၢ်ကိၢ်တၢ်ဂီၤ တၢ်အၢတၢ်သီတကခုၣ်ထီၣ်ဝဲဒၣ် တၢ်မုာ်တၢ်ဃၣ်န့ၣ် တမ့ၢ်တၢ်မုာ်တၢ်ဃၣ်တဲာ်တဲာ် မ့ၢ်ဝဲဒၣ်လၢတၢ်အၢတၢ်သီ မ့ၢ်ဝဲဒၣ်လၢค่านิยม ประเพณีวัฒนธรรม တၢ်ဂ့ၢ်တၢ်ဂ့ၢ် တၢ်လုၢ်တၢ်လၢ် တမံၤဂ့ၤတစၢ်ဂ့ၤ တၢ်ဟူးတၢ်ဂဲၤ လၢမုၢ်ဘီကၠီၤပၤတီၢ်ခဲအံၤ ဒ်သိးလၢအကဲတၢ်မုာ်တၢ်ဃၣ်န့ၣ်က့ၤ ထုးန့ၢ်ပှၤဖီၣ်န့ၢ်ပှၤ ဘၣ်မံၤဘၣ်စၢ်စၢ်န့ၣ် တမ့ၢ်လၢအသူၣ်လိၤသးလိၤ မၢလၢပန့ၢ်ဘၣ်တၢ်ဂ့ၤတၢ်ဘၣ်နီၢ်ကီၢ် မ့ၢ်ဟဲကူၣ်န့ၢ်ပှၤလီၤန့ၢ်ပှၤဃီလီၤလီၤ မ့ၢ်ကျိၣ်မ့ၢ်စ့ န့ၣ်တၢ်အိၣ်တၢ်ဆိးတၢ်စူၢ်တၢ်နာ်တမံၤဂ့ၤတစၢ်ဂ့ၤ ပကဲပှၤကညီန့ၣ် ပကဘၣ်ထိၣ်ထံပသး ပကဘၣ်ကြီဃာ်ကြီဆၢ သ့ၣ်ညါတုၤသိးနၢ်ပၢၢ်ခီဖျိ မ့ၢ်န့ၣ် ပကပအိၣ်စ့အိၣ်ထၢဝဲဒၣ် ပအိၣ်မုာ်အိၣ်ခုၣ်ဝဲဒၣ် လၢပတၢ်အိၣ်တၢ်ဆိး လၢတၢ်ဃူတၢ်ဖိး တၢ်အဲၣ်တၢ်ကွံ လၢပဝဲဒၣ်ပှၤကူပှၤကညီ အံၤန့ၣ် ပာ်မံၤပာ်ပှၢ်လၢခံလၢပျၢၤ တဲလီၤမၢ်လီၤဖိလံၤ ဆူခံဆူခံန့ၣ် နဘၣ်သးအိၣ်ဒီးသးတိၢ်ထံ တိၢ်ထံလီၤသး သ့ၣ်ညါလီၤသး ဃူလီၤသး ကြီဆၢလီၤသး ကြီဃာ်တၢ်အၢတၢ်သီ ဟ့ၣ်လၢအမၢလၢ ဟဲမၤအၢမၤသီပှၤတဂ့ၤ. အံၤန့ၣ်အတိခိၣ်တခါ ဘၣ်ဃးလၢတၢ်တဲဖးလီၤ လၢပာ်မံၤပာ်ပှၢ် အတၢ်တဲဖးလီၤန့ၣ်လီၤ. ဖိစဲးလံၤစဲးဧၢ ကနၣ်ဂ့ၤဂ့ၤ, တုၤတၢ်ဆၢကတီၢ်ခီၣ်တနံၤ တၢ်ကဟဲကိးပုၢ်ပှၤ, တုၤလၢတၢ်ဆၢကတီၢ်ခီၣ်တနံၤ တၢ်ကဟဲကိးဝဲၢ်ပှၤ, ကိးပှၤလၢဝဲၢ် တဘၣ်တကိးဆၢအီၤဘၣ်, ကိးပှၤလၢပုၢ်န့ၣ် ဘၣ်တဂ့ၤကိးဆၢအီၤဘၣ်, နမ့ၢ်ကိးဆၢအီၤန့ၣ် နကတိၢ်နီၣ်တၢ်ကီတၢ်ခဲ နကတိၢ်နီၣ်တၢ်နးတၢ်ကျံ မ့ၢ်ဝဲဒၣ်အဝဲဒၣ်န့ၣ် အကဲတၢ်ကူၣ်တၢ်လီၤလီၤလီၤ. မၢလၢပဖီၣ်အခံ မၢလၢပသူၣ်စါဖီၣ်အခံ, အတဲအကဲတၢ်ကတိၤလၢတလိၤတတီဘၣ်, တၢ်ကတိၤလၢအမၤမုာ်ပနၢ် မၤမုာ်ပသး, မၢလၢပ စိာ်အီၤပနၢ်အီၤ, အကဲတၢ်ကူၣ်တၢ်လီၤ, တမ့ၢ်တၢ်နီၢ်ကီၢ်ဘၣ်. အတၢ်ကတိၤတကး အသူၣ်အသးန့ၣ် တၢ်ဆိကမိၣ်ဆိကမိၣ်အိၣ်ဝဲဒၣ်တကး, အတတဲပှၤတၢ်လိၤလိၤဘၣ်, အတတဲပှၤတၢ်နီၢ်ကီၢ်ဘၣ်, အကူၣ်အီၤပသဘ့ၣ်, အကူၣ်အီၤပသဲချံဃီလီၤလီၤ. အံၤန့ၣ်တၢ်ကတိၤတၢ်တဲဖးလီၤလၢခံလၢပျၢၤလၢ ပဖံပဖု ပှၤသးမံသးပှၢ်တဲဖးလီၤမၤလီၢ်ပဖိပလံၤ, မၤလီၢ်ပှၤလၢညါလၢညါတဲဝဲဒၣ်ဒ်န့ၣ်, ပမ့ၢ်ဆိကမိၣ်လၢတၢ်ဟဲကိးပုၢ်ပှၤ ဟဲကိးဝဲၢ်ပှၤန့ၣ် တၢ်တီၢ်ခဲမုၢ်ဘီကၠီပၤတီၢ်ခဲန့ၣ် အိၣ်ဝဲဒၣ် အါမံၤအါကး, ပမ့ၢ်မၤတဲာ်ဖးဘၣ်ဃးလၢတၢ်အခီပညီ, မ့ၢ်ဝဲဒၣ်လၢတၢ်ဟူးတၢ်ဂဲၤတမံၤဂ့ၤတကးဂ့ၤ တီၢ်ခဲအံၤန့ၣ် တၢ်ဟဲကိးပုၢ်ပှၤ ဟဲကိးဝဲၢ်ပှၤရၣ်, ကဲပမၢပကကဲအပုၢ် မၢပကဲအဝဲၢ်, ဟဲမၤမုာ်ပှၤ, ဟဲအိၣ်ဒီးပှၤ, တၢ်စူၢ်ဘၣ်တၢ်သးဘၣ် တၢ်စူၢ်လီၤတၢ်သးလီၤလၢအဝဲဒၣ်န့ၣ် အိၣ်ဝဲဒၣ်လၢတၢ်ကိးပူၤန့ၣ်, တမ့ၢ်လၢကအဲၣ်ပှၤ ဒ်သိးလၢပဒီပုၢ်ဒီဝဲၢ်နီၢ်ကီၢ်ဘၣ်. မၢလၢပကဲအပုၢ်ကဲဝဲၢ်, အသးညါခီန့ၣ် သးလီၤန့ၢ်တၢ်, သးလီၤန့ၢ်တၢ်လီၢ် သးလီၤန့ၢ်တၢ်ကျဲ သးလီၤန့ၢ်တၢ်အိၣ်တၢ်ဆိး, အန့ၣ်တၢ်ဟူးတၢ်ဂဲၤလၢမုၢ်ဘီကၠီပၤတီၢ်ခဲန့ၣ် ရၣ်လၢပစံၣ်ပဃီတၢ်ဟဲနုာ် တၢ်ဟဲမၤမုာ်ပှၤ တၢ်ဟဲမၢလၢ တၢ်ကတိၤတမံၤဂ့ၤတမံၤဂ့ၤတကးဂ့ၤ, တၢ်ကတိၤမုာ်ပကနၣ်န့ၣ်ဒီး မၢလၢပစူၢ်လဲၤပသးလဲၤဖီၣ်အခံ, ဝံၤနံၤန့ၣ် ကဲထီၣ်က့ၤတၢ်တဲာ်မုာ်တဲာ်ဖး ကဲထီၣ်က့ၤတၢ်ကိၢ်တၢ်ဂီၤ ကဲထီၣ်က့ၤတၢ်ဆံးဆၣ်တၢ်ဖးဒ့ ပကဲပှၤကူပှၤကညီန့ၣ် ပမ့ၢ်နၢ်ဘူး ပမ့ၢ်စူၢ်ပ့ၤနၢ်တၢ် တမံၤဂ့ၤတကးဂ့ၤ ပဘၣ်ဆိကမိၣ်ထံၣ်ဆိကမိၣ်ဆါလၢတၢ်ကဲပှၤကူပှၤကညီဝဲဒၣ်. အံၤန့ၣ်တၢ်ခါအံၤန့ၣ် ပာ်မံၤပာ်ပှၢ်လၢခံလၢပျၢၤ တဲလီၤမၢ်လီၤ တဲဖးဝဲဒၣ်ပှၤဒ်အံၤ, ပကဲဖိကဲလံၤ ဒီးပကဘၣ်ကနၣ် ပကဘၣ်ဆိကမိၣ် ပကဘၣ်ကယၣ် ထံထံၣ်ဆးဆးန့ၣ်လီၤ. ဖိသ့ၣ်လံၤသ့ၣ်ဧၢ, ကနၣ်ဂ့ၤဂ့ၤ, တုၤမုၢ်ခီၣ်တနံၤ ဟီၣ်ခိၣ်ချၢန့ၣ်ကခိၣ်ခံခိၣ်ဒါ, ဟီၣ်ခိၣ်ချၢကစဲးဃၢၤလီၤအသး, ထံန့ၣ်ကပျၢ်, ထံန့ၣ်ကဒိၣ်လီၤ ဒီထံဒီကီၢ်, တစံးလၢၤဘၣ်, ဟီၣ်ခိၣ်ချၢန့ၣ်ကကိၢ်ကဂီၤဝဲဒၣ်, ဟီၣ်ခိၣ်ချၢကကဲထီၣ် ဒ်သိးမ့ၢ်အူဖးဆါကကဲထီၣ်, တၢ်တအိၣ်နီတမံၤလၢၤဘၣ်, ဟီၣ်ခိၣ်ချၢတဘ့ၣ်ညါအံၤ, အိၣ်ဂ့ၤထဲတၢ်စူၢ်တၢ်ပျဲၤ, အံၤန့ၣ်တၢ်တဲဖးလီၤလၢ ပာ်မံၤပာ်ပှၢ် လၢခံလၢပျၢၤမၤလီၢ်ဖးဝဲဒၣ်ဒ်အံၤ, ပမ့ၢ်ဆိကမိၣ် ပမ့ၢ်ကယၤ ဘၣ်ဃးလၢအခီပညီ, မုၢ်ခီၣ်တနံၤန့ၣ် မ့ၢ်အတတုၤဒံးဘၣ်ခီဧါ, ဆူညါပၢ်, မ့ၢ်အကတုၤခီၣ်တနံၤ, ဘၣ်ဃးလၢ ဟီၣ်ခိၣ်ချၢန့ၣ်ကခိၣ်ခံခိၣ်ဒါ, တၢ်ကစဲးဃၢၤလီၤအသး, မ့ၢ်ဝဲဒၣ်တၢ်အၢတၢ်သီအိၣ်ရၣ်ဟီၣ်ခိၣ်ချၢ, ဟီၣ်ခိၣ်ချၢန့ၣ်အိၣ်ဝဲတပ့ၢ်လၢၤဘၣ်, ဒီးကစဲးဃၢၤလီၤအသး, စဲးဃၢၤလီၤအသးန့ၣ် မ့ၢ်ဝဲဒၣ်လၢထံကပျၢ်, ပီၣ်လဲၣ်ကဒိၣ်လီၤ, ကပျၢ်ဟီၣ်ခိၣ်ချၢ, ဟီၣ်ကဒီးတၢ်ကိၢ်တၢ်ဂီၤ တၢ်မ့ၢ်ကိၢ်ရၣ်ရၣ်န့ၣ်, လၢအကဲထံကလိာ်န့ၣ် ကလီၤဘှံးဝဲဒၣ်, မ့ၢ်လီၤဘှံးန့ၣ်, ထံကလိာ်န့ၣ် မ့ၢ်လီၤဘှံးကကဲထီၣ်က့ၤထံ ကပျၢ်ဟီၣ်ခိၣ်ချၢဒီထံဒီကီၢ်အံၤ, မ့တမ့ၢ်ဘၣ်န့ၣ် တၢ်ကိၢ်တၢ်ဂီၤလၢတၢ်အိၣ်တၢ်ဆိး, တၢ်ကိၢ်တၢ်ဂီၤလၢတၢ် မၤသံမၤဆါမၤနးမၤအၢလီၤသး, တၢ်ဒဲးဘူၣ်ဒဲးဘါ တၢ်အၢတၢ်သီအိၣ်ပှဲၤဟီၣ်ခိၣ်ချၢဘျီဒီး, အိၣ်ဂ့ၤထဲတၢ်မုာ်တၢ်ဃၣ် တၢ်စူၢ်တၢ်ပျဲၤ, တခီခီဒီးက စးလီၤန့ၢ်တၢ်န့ၢ်ဘၣ်လၢကစၢ်အဂီၢ်, တၢ်အဲၣ်တအိၣ်လၢတၢ်ကွံတလၢတၢ်စူၢ်ကညီၤလၢတလၢတၢ်သးကညီၤတအိၣ်လီၤသးလၢၤဘၣ်. မုၢ်ခီၣ်တနံၤတၢ်ကမၤအသးဒ်န့ၣ်ဧါ, ပမ့ၢ်တအိၣ်ဒီးတၢ်ဘူၣ်တၢ်ဘါဘၣ်, ပမ့ၢ်တအိၣ်ဒီးတၢ်အဲၣ်တၢ်ကွံဘၣ်, ပမ့ၢ်တအိၣ်တၢ်ဂံၢ်တၢ်ဂ့ၢ်မ့ၢ်တအိၣ်ဒီးပှၤလၢၤဘၣ်န့ၣ် မုၢ်ခီတနံၤန့ၣ် တၢ်ကမၤသးဒ်န့ၣ်, အံၤပာ်မံၤပာ်ပှၢ် လၢခံလၢပျၢၤ မၤလီၢ်တဲဖးပလီၢ်ဖး ဖိလံၤသ့ၣ်တဖၣ်ဝဲဒၣ်ဒ်န့ၣ် ဖိသ့ၣ်လံၤသ့ၣ်ဧၢ ကနၣ်ဂ့ၤဂ့ၤ, တုၤမုၢ်ခီတနံၤ မူခိၣ်ကကးဘၢအသး, မူခိၣ်ကးဘၢ, မူခိၣ်လီၤဖံးတၢ်ကခံး, မူခိၣ်ကစူၤဖးဒိၣ်, လီၤန့ၣ်ကစဲးဖးဒိၣ်, ကလံၤက အူတၢ်ဆူၣ်, ကလံၤအူတၢ်တၢ်မၤအၢမၤသီသးဖးဒိၣ်အသး, ဝီၢ်ဝံအသး, တၢ်တအိၣ်လၢကြီဃၣ်ကြီဆၢနီတမံၤဘၣ်. ပှၤကညီန့ၣ်ကဒံဝ့ဒံဝီ လၢတၢ်တီခံတတီၤလိၤ, ဖီၣ်ဃာ်တၢ်တကျၢၤနီတမံၤဘၣ်. ဖံးဃာ်တၢ်တကျၢၤ ဖီၣ်ဃာ်တၢ်တကျၢၤနီတမံၤဘၣ်. ဖံးဃာ်ဖီၣ်ဃာ်ကျၢၤဝဲဒၣ် မ့ၢ်ဝဲဒၣ်လၢလီၢ်ခၢၣ်စၢၣ်, လီၢ်ခၢၣ်စၢၣ်, ဃီဒီးအိၣ်စူၤအိၣ်ဒွဲၤဝဲဒၣ်စ့လၢ ကနဲၣ်ဃီ အကဒုၣ်, ယတၢ်တဲဖး ပာ်မံၤပာ်ပှၢ် တဲဖးမၤလီၢ်ဖးဝဲဒၣ်ဒ်န့ၣ်, မုၢ်ခီတနံၤန့ၣ် မုၢ်ခီတနံၤန့ၣ် လဲၤနံၤဒီးလဲၣ် အကတုၤခဲလီၤ လၢတၢ်ကစဲးဃုာ်လီၤအသး, လၢတၢ်အၢတၢ်သီကလံၤစိးဂီၤကဟဲ, မူခိၣ်ကခံး, ကလံၤကဟဲ, တၢ်မၤအၢအသး, ပမ့ၢ်ဆိကမိၣ်ကယါ တၢ်ကတိၤခါအံၤန့ၣ် ဘၣ်ဃးလၢတၢ်အိၣ်တၢ်ဆိး လၢပအိၣ်ပဆိးမုၢ်ဆ့ၣ်ဂီၤဟါန့ၣ် တၢ်လၢအကမၢလၢ ကကြီဃာ်လၢ တၢ်အၢတၢ်သီကလံၤစိးဂီၤတၢ်ကိၢ်တၢ်ဂီၤ မ့ၢ်ဝဲဒၣ်လၢတၢ်အဲၣ်တၢ်ကွံတၢ်ဘူၣ်တၢ်ဘါတၢ်ဂံၢ်တၢ်ဂဲၤတၢ်လုၢ်တၢ်လၢ် လၢကအံးဆွဲကွၢ်ဆွဲကြီဃာ်ပှၤ, လီၤဆီဝဲဒၣ်လၢတၢ်ဘူၣ်တၢ်ဘါ, လီၤဆီဝဲဒၣ်လၢတၢ်ဂံၢ်တၢ်ဂဲၤ တၢ်ဟူးတၢ်ဂဲၤလၢတၢ်အိၣ်တၢ်ဆိး လၢပမၤမုာ်မၤဝဲ, တၢ်လၢဘုလၢဟုန့ၣ် ကဲတၢ်တမံၤလၢက မၢလၢပှၤအိၣ်စ့ ပှၤအိၣ်ကျၢၤ, ဟီၣ်ဃီဒီးတၢ်ဘူၣ်တၢ်ဘါကနဲၣ်ဃီန့ၣ် ကမ့ၢ်ဝဲဒၣ်တၢ်ဘူၣ်တၢ်ဘါလၢကထုးစုနဲၣ်ကျဲ ကကြီဃာ်တၢ်အၢတၢ်သီ, မၢလၢပှၤကူပှၤကညီန့ၣ် စူၢ်သးအိၣ်ဒီးတၢ်ဘူၣ်တၢ်ဘါ, မၤအၢလိာ်သးတဘူၣ်ဘၣ်, မၤသီလိာ်သးတဘူၣ်ဘၣ်, မၤနးလိာ်သးတဘူၣ်ဘၣ်, မၤကျံၤလိာ်သးတဘူၣ်ဘၣ်, အိၣ်ဒီးတၢ်စူၢ်ကညီၤလိာ်သး, သးကညီၤလိာ်သး, တိစၢၤလိာ်သး, မၤစၢၤလိာ်သး, ခဲလၢာ်တၢ်ဘူၣ်တၢ်ဘါတအိၣ်လၢပသူၣ်ပသးလၢၤဘၣ်, ကမၤအၢမၤသီလိာ်သး, မၤနးမၤကျံၤလိာ်သး, မၤသံမၤဆါလိာ်သး, သးလီၤန့ၢ်တဂၤ မၤန့ၢ်တဂၤ နဂၤစ့လဲၣ်ဒီးစ့, နဂၤတစ့ဘၣ်ဒီး လီၤနးလီၤကျံၤဒၣ်ဝဲ, ဟီၣ်ခိၣ်ချၢမ့ၢ်မၤသးဒ်န့ၣ်ဘျီ, တၢ်မုာ်တၢ်ခုၣ်တအိၣ်ဒီးပှၤ, ပကဲဖိကဲလံၤ, ပကဘၣ်ကနၣ်, ပကဘၣ်တိၢ်န့ၢ်, ပကဘၣ်ဆိကမိၣ်, ပကဘၣ်ကယၤ, ထုးန့ၢ်ဟံးန့ၢ်ဖီၣ်န့ၢ် လၢတၢ်ကတိၤ တၢ်တဲလီၤဖးလၢ ပမံၤပပှၢ်တဲဖးလီၤ, ဆိကမိၣ်ကယၤဒီးကွၢ်, ပဘၣ်ကတီၤဂ့ၤဂ့ၤ, ကတီၤတၢ်ဘူၣ်ကတီၤတၢ်ဘါ, ကတီၤတၢ်ဂံၢ်ကတီၤတၢ်ဂ့ၢ်, ကတီၤတၢ်ဟူးကတီၤတၢ်ဂဲၤ, ကတီၤပလုၢ်ပလၢ်ပထူသနူဒၣ်ဝဲ, လၢကအိၣ်ဆံၣ်အိၣ်ကျၢၤအိၣ်မုာ်အိၣ်ခုၣ်ဝဲဒၣ်, လီၤဖိကၠိလံၤကၠိဆူမဲာ်ညါနါက့ဝဲဒၣ် ဖိသ့ၣ်လံၤသ့ၣ်ဧၢ ကနၣ်ဂ့ၤဂ့ၤ, တုၤမုၢ်ခီတနံၤန့ၣ်, ပီန့ၣ်ကစၢၢ်အလုၢ်လၢတၢ်လူၢ်တၢ်ကြီ, ထံန့ၣ်ကယွၤခိၣ်ခံ, ပှၤကညီဟီၣ်ခိၣ်ချၢန့ၣ် အကလီၤနးလီၤကျံၤဘၣ်ဃးလၢထံလၢနိ, ထံလၢအယွၤန့ၣ် အကဃ့ဝဲဒၣ် တယွၤလၢၤဘၣ်. တုၤလၢ တစံၣ်ကွဲန့ၣ် ခီဝဲဒၣ်စ့ ခီဝဲဒၣ်ဖး, အံၤန့ၣ်တၢ်တဲမၤလီၢ်ဖး လၢပှၤမံၤပှၤပှၢ်တဲဖးမၤလီၢ်ဝဲဒၣ်, တဲဖးဝဲဒၣ်လၢခံလၢပျၢၤလံ. မုၢ်ခီတနံၤန့ၣ် ကပီစၢၤအလုၢ်လၢတၢ်လူၢ်တၢ်ကြီ တီၢ်ခဲန့ၣ်တုၤလံ, ဘၣ်ဃးလၢတၢ်လူၢ်တၢ်ကြီ ဖဲဖးပျံၤ စၢၤအသး, ဒ်သိးလၢကပီစၢၤအလုၢ်လၢတၢ်လူၢ်တၢ်ကြီ ထံန့ၣ်ကယွၤခိၣ်ခံ ထံန့ၣ်ယွၤခိၣ်ခံစ့လံ, ထံန့ၣ်လၢလၢပာ်ထီၣ်ဆူထးပာ်စ့, မ့ၢ်လၢခံလၢပျၢၤန့ၣ်တစ့ဘၣ်, လၢအထီၣ်န့ၣ်ဘၣ်လီၤလၢအဖုၣ်, ဖဲန့ၣ်ထီၣ်လၢတၢ်တီၢ်ခံတီၤလိၤစ့, ထံန့ၣ်တုၤလၢဒၢတုၤလၢလီၢ်, မ်ကၢ်ဒီးတၢ်ဟူးတၢ်ဂဲၤ တၢ်ဟးဆူအသး, မၢလၢထံနိန့ၣ်တအါဘၣ် ထံန့ၣ်ကဃ့ဝဲဒၣ်စ့, ပမ့ၢ်တအံးဆွဲကွၢ်ဆွဲစ့ဒိၣ်ဝၣ်ပှၢ်လၢၤဘၣ်, တ တုၤလၢထံမ့ၢ်ဃ့ တုၤလၢတစံးကွဲး ခီဝဲဒၣ်ဖးခီဝဲဒၣ်စ့ဘျီန့ၣ် တၢ်ကလီၤနးလီၤကျံၤ အိၣ်ဒီးပှၤ, ပအိၣ်မုၢ်ဆ့ၣ်ဂီၤဟါန့ၣ် မ့ၢ်ဝဲဒၣ်ပအိၣ်ဒီးထံဒီးနိ ထံမ့ၢ်တအိၣ်န့ၣ် ပအိၣ်တသ့ဘၣ်. ထံန့ၣ် အကဲတၢ်လၢအလိၣ်ဒိၣ် ဒီးတခါဒီး လၢပတၢ်အိၣ်တၢ်ဆိး ပဘၣ်အံးဆွဲကွၢ်ဆွဲ တိစၢၤမၤစၢၤလိာ်သး, အံးဆွဲကွၢ်ဆွဲစၢၤလိာ်သး, ကတီၤစၢၤလိာ်သး, အီထံကတီၤထံ, အီကီၢ်ကတီၤကီၢ် ဖိသ့ၣ်လံၤသ့ၣ်ဧၢ ကနၣ်ဂ့ၤဂ့ၤ, မုၢ်ခီတနံၤန့ၣ် ဂုၢ်ဖးဒိၣ် အကဘျိးနုာ်ပစံၣ်ပဃီၤ, ခီၣ်ဒ့အိၣ်တဟါလၢခီၣ်ဒ့လၢၤဘၣ်, ကျဲအိၣ်ဒီးတဟါလၢကျဲလၢၤဘၣ်, ဂုၢ်ဖးဒိၣ်န့ၣ်ကဇူၢ်အီၣ်ပှၤ, ဇူၢ်အီၣ်ပှၤလၢဆွ့ ကီလၢဂၤ, အံၤန့ၣ်တၢ်ကတိၤ ပာ်မံၤပာ်ပှၢ်တဲဖးမၤလီၤဖးတဲဝဲဒၣ်ဒ်အံၤ, တၢ်ဆၢကတီၢ်လၢဂုၢ်ဖးဒိၣ်ကဘျိးနုာ်စံၣ်ဘျိးနုာ်ဃီန့ၣ် မ့ၢ်ဝဲဒၣ်လၢကျဲလၢပူၤ, ဒီးခဲန့ၣ် ကျဲပူၤနုာ်ကီလၢတီၤဖးလံ, ဘျိးနုာ်ဘၣ်လံ, ပှၤကညီခီၣ်ဒ့အိၣ်န့ၣ် တဟါလၢခီၣ်ဒ့လၢၤဘၣ်, ဟးဒီလိၣ်ဒီလါ ဒီမုၢ်တီပူ ဒီမုၢ်တီကါ လၢဆွ့, ကျဲအိၣ်ဒီးတဟါလၢကျဲလၢၤဘၣ်, ဇူၢ်လၢမူခိၣ်တနီၤစ့, အန့ၣ်တၢ်တဲဖးခါန့ၣ်တုၤလံ, ဂုၢ်ဖးဒိၣ်ကဇူၢ်အီၣ်ပှၤန့ၣ် ကဇူၢ်အီၣ်ပှၤဒ်လဲၣ်, ဇူၢ်အီၣ်ပှၤ, ဒီးခဲန့ၣ် ပတဲတၢ်ဇူၢ်ပှၤန့ၣ် ဇူၢ်ပှၤန့ၣ် ဖးရၤလံ ဇူၢ်ပတၢ်ဂံၢ် ဇူၢ်ပတၢ်ဂ့ၤ, ဇူၢ်ပတၢ်ဘူၣ် ဇူၢ်ပတၢ်ဘါ ဇူၢ်ပတၢ်စူၢ် ဇူၢ်ပတၢ်နာ် ဇူၢ်ပလုၢ်ပလၢ်, မ့ၢ်စိမ့ၢ်သံမ့ၢ်ကိးဘူၣ်ကိးလါ ဇူၢ်ပှၤ, လီၤတုၤလၢအဃဖၢခီလံဧါ, လီၤတုၤဝဲခီၣ်ဘိခီလီၤဒံးဧါ, စံၣ်ဒီးဘၣ်ဆူညါပၤန့ၣ် ကဇူၢ်ပှၤလၢဆွ့ဧါ, ပကိးဇူၢ်ပှၤကျုပှၤ လၢဆွ့, ပှၤကညီဒီးတၢ်ဂ့ၢ်တအိၣ်လၢၤ, ပှၤကညီတၢ်ဂ့ၢ်တအိၣ်လၢၤဘၣ်, ပှၤကညီနၢ်လုၢ်တအိၣ်လၢၤ, ပှၤကညီလၢ်တအိၣ်လၢၤဘၣ်, ပှၤကညီတၢ်စူၢ်တၢ်နာ်တအိၣ်လၢၤနီတမံၤဧါ, မၤဖီၣ်က့ၤပှၤခံခဲလၢာ် ဇူၢ်ပှၤလၢဆွ့, တၢ်ကမၤအသးဒ်န့ၣ် ဆံးစံးဒီးလီၢ်, အန့ၣ်တၢ်တဲမၤလီၢ်ဖး, တၢ်တဲပလီၢ်ဝဲဒၣ်လၢပှၤမံၤပှၤပှၢ်တဲဖးမၤလီၢ်ဝဲဒၣ်ဒ်န့ၣ် ဖိသ့ၣ်လံၤသ့ၣ်ဧၢ ကနၣ်ဂ့ၤဂ့ၤ, တုၤတၢ်ဆၢကတီၢ်ခီတနံၤ, ကသ့ၣ်န့ၣ်အနၢကထီၣ်, ပှၤကညီန့ၣ် ဒီက့ၤဒီလဲဝဲဒၣ် ထီၣ်လၢလၢ်လီၤလၢထး, ဝ့ၤဝီၤသးစံၣ်လ့ပူၤ, နဘၣ်ဖးနသး နဘၣ်မၤနသးဆူၣ်ဆူၣ်ဆိဆိ, နမ့ၢ်တမၤဒ်န့ၣ်ဘၣ်န့ၣ် နဖိနလံၤန့ၣ်ကသံလၢာ်ဝဲဒၣ်, ဒ်န့ၣ်တၢ်တဲဖးလီၤဝဲဒၣ်ဒ်န့ၣ်, ပမ့ၢ်ဆိကမိၣ်ကယၤလၢတၢ်ကတိၤတခါအံၤန့ၣ် မ့ၢ်ဝဲဒၣ်လၢ တၢ်တီၢ်ခဲအံၤ ကသ့ၣ်အနၢထီၣ်န့ၣ် ကမ့ၢ်ဝဲဒၣ်မတီၤကးန့ၣ်လီၤ, မတီၤကး မီတီစဲး, ပှၤကညီတီၢ်ခဲန့ၣ် ဒီထီၣ်ဒီလီၤ ဟးလၢခီၣ်တမုာ်လၢၤဘၣ်, လဲၤလဲၤပူၤလဲၤဒီလိၣ်ဒီလ့ၣ်ဒီလၢ်, ဆွ့, သးတိၢ်ထံမ့ၢ်တအိၣ်ဘၣ်, ဒီးမၢလၢပအိၣ်ဒီးတၢ်လီၤကီလီၤခဲဘၣ်ကိၢ်ဘၣ်ဂီၤ, သူၣ်သးမ့ၢ်တကျၢၤသပှၢ်တၢၢ်ဘၣ်, ဘၣ်ထံဘၣ်တိၤဘၣ်လီၤကီလီၤခဲ, ဘၣ်သံဘၣ်ဆါလၢအဃိဝဲဒၣ်ရၣ် အံၤန့ၣ်တၢ်ကတိၤတဲဖးလီၤလၢ ပှၤမံၤပှၤပှၢ်လၢခံလၢပျၢၤ တဲမၤလီၢ်ဖးဝဲဒၣ် တုၤဝံၤဒၣ် တီၢ်ခဲန့ၣ်လံ. ဖိသ့ၣ်လံၤသ့ၣ်ဧၢ ကနၣ်ဂ့ၤဂ့ၤ, တုၤမုၢ်ခီတနံၤန့ၣ် ပှၤကညီန့ၣ် တလုၢ်တၢ်ဖိဃံဖိဃၢ် တလုၢ်ပနၢ်တတီလၢၤဘၣ်. တုၤမုၢ်ခီတနံၤန့ၣ် တၢ်ဖိဃၢ်လၢပလုၢ်အီၤန့ၣ်တအိၣ်လၢၤ, ကဆီလၢပလုၢ်အီၤန့ၣ် ပထုသ့ၣ်ထုဝၢ်န့ၣ် တအိၣ်လၢၤဘၣ်. ကဆီလၢအခိၣ်သၣ်ဖျၢၣ်န့ၣ် ကလၢာ်ဝဲဒၣ်, ကဆီလၢအခိၣ်သၣ်ဘံၣ် ကဟဲပၢၢ် တၢ်တီပနၢ် အသး လၢအအိၣ်ဒီးအသူၣ်အသးန့ၣ် တအိၣ်လၢၤဘၣ်. ပနၢ်တၢ်တီ လၢအသးတအိၣ်ဘၣ် အသူၣ်အသးတအိၣ်ဘၣ် မ့ၢ်ဒၣ်ပနၢ်ထးတၢ်တီထး ကဟဲပၢၢ်ဝဲဒၣ် တၢ်တဲဖးလီၤ, တၢ်တဲဖးလီၤမၤလီၢ်လၢခံလၢပျၢၤလၢ ပှၤမံၤပှၤပှၢ်တဲဖးလီၤဝဲဒၣ်တုၤဝဲဒၣ်လံတီၢ်ခဲအံၤ, တီၢ်ခဲအံၤန့ၣ် ပနၢ်တၢ်တီ ကသ့ၣ်ကဆီ လၢပလုၢ်အီၤန့ၣ် တပီၢ်လၢၤ, တၢ်ဖိဃံဖိဃၢ်လုၢ်တပီၢ်လၢၤ, ဒီးဟဲအိၣ်ဂ့ၤလၢ ပနၢ်ထးတၢ်တီထးကဆီထး ထုတၢ် တွံၢ်တၢ်မိၢ်တၢ် ထဲးဆံၣ်ထဲးဟုထဲးနၤ မုာ်အီၤလၢ ပနၢ်ထးခဲလၢာ်, မုာ်အီၤလၢတၢ်သွဲၣ်တၢ်ကဲ မုာ်အီၤလၢသိလၢချါခဲလၢာ်, အသူၣ်အသးအိၣ် တအိၣ်လၢၤဘၣ်. အန့ၣ်တခါန့ၣ်တုၤလံဝဲဒၣ် တၢ်မၤလီၢ်ဖးတၢ်တဲဖးလီၤဝဲဒၣ်လၢခံလၢပျၢၤ ဖိ စဲးလံစဲးဧၢ ကနၣ်ဂ့ၤဂ့ၤ, တုၤမုၢ်ခီၣ်တနံၤ တၢ်ကအုးခံလၢထံခူ, မူခိၣ်ကစူလၢလါစၢၤ, ဆူကဃီၤထီၣ်အ့ၣ်ပှၤကူပှၤကညီ, မူခိၣ်ကစပီထီၣ်လၢလါခူ, တၢ်ကကိၢ်လၢဆံမုၢ်, မ့ၣ်အူကကဲထီၣ်တၢ်လူၢ်တၢ်ကြီ, တၢ်ကတိၤလၢပှၤမံၤပှၤပှၢ် တဲဖးမၤလီၢ်ဖးတၢ်တခါအံၤ, မ့ၢ်ဝဲဒၣ်လၢတၢ်တဲမၤလီၢ်ဖး လၢတၢ်ကဟးစုအသး, တၢ်တဘၣ်လီၢ်ဘၣ်ကျဲလၢၤဘၣ်, တၢ်ကၠိခါကကဲထီၣ်လၢတၢ်ကိၢ်ခါ, တၢ်ကိၢ်ခါကတဲကဲထီၣ်လၢတၢ်ကၠိခါ, အတဘၣ်တၢ်ကၠိတဘၣ်အလီၢ် တၢ်ကိၢ်တဘၣ်အလီၢ်လၢၤဘၣ်, မ့ၢ်ဝဲဒၣ်လၢတၢ်ဟးစု လၢထံလၢကီၢ် လၢဘီလၢမုၢ်, တၢ်ကကိၢ်တၢ်ကဂီၤ တၢ်ကိၢ်ဒီးကိၢ်နီၢ်ကဆီ, တၢ်စူၤဒီးစူၤနီၢ်ကဆီ, ဟ့ၣ်လၢဖိလံၤသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ပလီၢ်ပဒီ, အိၣ်ဒီးတၢ်အံးဆွဲကွၢ်ဆွဲ လီၤစၢၤလီၤသး ဂ့ၤဂ့ၤဘၣ်ဘၣ်န့ၣ်လီၤ. ဖိသ့ၣ်လံၤသ့ၣ်ဧၢ, ကနၣ်ဂ့ၤဂ့ၤ, တုၤမုၢ်ခီၣ်တနံၤ တၢ်ကသးဝံၤ တၢ်ကနး မ့ၢ်တအိၣ်ထံတအိၣ် တၢ်အီၣ်တအိၣ် တၢ်အီတအိၣ်လၢၤဘၣ်. ဘုအပှ့ၤဃံး, မ့ၢ်အပှ့ၤကၤ, တၢ်ဃၢတၢ်ဃီၤ, တၢ်အီၣ်တၢ်အီ, တၢ်သူအီၣ်စွဲအီၣ် အကပှ့ၤကၤပှ့ၤဃံး, ဃုနး, တၢ်နးဝဲဒၣ်, တၢ်နးနွံနံၣ်, တၢ်စှၤလီၤနွံနံၣ်, တုၤလၢတၢ်နးနွံနံၣ် တၢ်စှၤလီၤနွံနံၣ် ပှၤကညီန့ၣ်အိၣ်သ့ဒံး, တုၤလၢတၢ်တအိၣ်လၢၤဘၣ် နွံနံၣ်, တၢ်မ့ၢ်တအိၣ်လၢၤဘၣ်နွံနံၣ်န့ၣ် ပှၤကညီန့ၣ်ကသံလၢာ်သံဆဲးဝဲဒၣ် လၢဟီၣ်ခိၣ်ချၢတဘ့ၣ်ညါအံၤ, မ့ၢ်တုၤတၢ်ဆၢကတီၢ် တီၢ်ခဲနံၣ်န့ၣ် မၤဃုာ်ဒီးတန့ၢ်ဘၣ်အသူၣ်အသးလၢၤဘၣ်, မၤဆံၣ်ဒီးတန့ၢ်အီၤဘၣ်ဘုလၢၤဘၣ်. ပှၤကညီအဂၤ 30 အီၣ်ဂ့ၤမ့ၤတဘိဃီ, 30 အီၣ်မ့ၤတဘိ, အကညးလီၢ်လီၤအသး, အခိၣ်သၣ်ဘၣ်ထံလီၤအသး, ကဆဲးဆှုကညးလီၢ်မ့ၤဘိ လၢတၢ်သးဝံၤသး, လၢတၢ်အီၣ်တၢ်အီ, လၢမ့ၤလၢထံ, သးဝံၤသးမ့ၤ, တၢ်မိၣ်အီၣ်သးမ့ၤ, တၢ်မိၣ်အီၣ်သးတၢ်, အကဟးဝ့ၤဟးဝီၤ ဟးဃုအီၣ်တၢ်အီၣ် ဟးဃုအီၣ်တၢ်အီလၢထံနၢ်ခွါခံ လၢတၢ်လီၢ်တၢ်ကျဲတတီၤဒီးတတီၤ တတီၤဒီးတတီၤ, ဟးအီၣ်ဂ့ၤခုၣ်ခိၣ်နွဲၣ်ခိၣ်, အီၣ်ဂ့ၤတၢ်သူၣ်တၢ်သၣ်လၢမံၤလၢ်ပှၢ်ပူၤ, ဟ့ၣ်လၢအသးသမူအိၣ်ဝဲဒၣ်, ပူၤဖျဲးဝဲဒၣ်တနံၤဒီးတနံၤ တနံၤဒီးတနံၤ, အဖိအလံၤ လီၤဖံးဝဲဒၣ် လီၤမၢ်ဝဲဒၣ် သံဝဲဒၣ် တဂၤတုၤ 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 တဂၤတုၤ, ဆူၣ်တအိၣ် ချ့တအိၣ်လၢၤဘၣ်, ဆူၣ်တအိၣ်လၢ ချ့တအိၣ်လၢ လၢကခူၣ်လီၤ မၤကဆှဲကဆှီက့ၤ ဖိလံၤလၢၤဘၣ်, ဖးထီၣ်ဝဲဒၣ်လၢ စံးတၢ်ဝၣ်တၢ် မံၤလၢ်ပှၢ်ပူၤန့ၣ်လီၤ. လၢအကတၢၢ်ဝဲဒၣ်န့ၣ် ကသံဝဲဒၣ် ခဲလၢာ်ခဲဆ့, တၢ်ကတိၤလၢပှၤမံၤပှၤပှၢ်တဲဖးမၤလီၤဖးတၢ်တခါအံၤန့ၣ် ပမ့ၢ်ဆိကမိၣ်ပမ့ၢ်ကယၤ အကဲတၢ်လၢလီၤပျံၤသးဖုး လၢတၢ်ကခုၣ်ထီၣ်ဆူညါပၤ, တၢ်ကနး တၢ်ကလၢာ် မၤအီၣ်မၤအီ, မ့ၢ်တန့ၢ်လၢၤဘၣ်, မ့ၢ်တသ့လၢၤဘၣ်, မ့ၢ်တဂီၢ်လီၢ်လၢၤဘၣ်, လၢပအိၣ်သ့ပဆိးသ့ မုၢ်ဆ့ၣ်ဂီၤဟါအံၤန့ၣ် မ့ၢ်ဝဲဒၣ်တၢ်အီၣ် မ့ၢ်ဝဲဒၣ်တၢ်အီ, လၢအအိၣ်ဒီးပှၤဒ်ပအိၣ်သ့ ခဲလၢာ် မၤအီၣ်မၤအီမ့ၢ်တသ့လၢၤ, တၢ်ကိၢ်တၢ်ဃၢ ကလံၤစိးဂီၤထံနိ ကစံးဒိၣ်ပှၤပှၢ် မ့ၢ်တအိၣ်ဒီးပှၤလၢၤဘၣ်, မၤအီၣ်ဘုမၤအီၣ်ဟု မ့ၢ်တသ့လၢၤဘၣ်, တအိၣ်တသ့လၢၤဘၣ်, တၢ်ဆၢကတီၢ် တၢ်ကတိၤတခါအံၤန့ၣ် အကတုၤအိၣ်ပှၤခဲလၢာ် ဆူညါပၤဒီး အနံၣ်ဆံလါဆံ နံၣ်တကယၤခံကယၤ ကထိခံကထိ ပတသ့ၣ်ညါဒံးဘၣ်, ကဲတၢ်စံၣ်ခီ ကဲတၢ်သ့ၣ်ညါ ကဲတၢ်ဘၣ်ယိၣ် ကဲတၢ်သ့ၣ်ညါနၢ်ပၢၢ် ဟ့ၣ်လၢပှဲၤဒၣ်ကိးလၢဂၤ ပကဲဖိကဲလံၤ ပကဘၣ်အိၣ်ဒီးတၢ် အိၣ်ဒီးတၢ်ပလီၢ်ပဒီ ပလီၢ်လီၤသး အဲၣ်လီၤသးကွံလီၤသး ကထဲးကတီၤ ဘၣ်ဃးလၢတၢ်အိၣ်တၢ်ဆိးလၢပမုာ်အီၣ်စုအီၣ် ပတၢ်အိၣ်မူမုၢ်ဆ့ၣ်ဂီၤဟါ ဂ့ၤဂ့ၤဘၣ်ဘၣ် ကိးဒုကိးဂၤန့ၣ်လီၤ. ဖိသ့ၣ်လံၤသ့ၣ်ဧၢ, ကနၣ်ဂ့ၤဂ့ၤ, ပှၤမံၤပှၤပှၢ်လၢခံလၢပျၢၤ တဲဖးမၤလီၤဖး, တဲဝဲဒၣ်လၢလုၢ်လၢထါ, တဲဝဲဒၣ်ဒ် စကူကြူကူ, စ့ပှဲၤဃ့ၢ်, ဘုတပှဲၤဃံး, တုၤတၢ်ဆၢကတီၢ်ခီတနံၤ, ဘုန့ၣ်အိၣ်ဝဲဒၣ်စှၤလီၤ. ဟီၣ်ခိၣ်ချၢန့ၣ်ကပှဲၤဝဲဒၣ်ထဲကျိၣ်ထဲစ့, စ့အပှ့ၤဘၣ်, ဘုအပှ့ၤကၤ, စ့ပှဲၤဃံး, ဘုတပှဲၤဃံးလၢၤဘၣ်. တုၤတၢ်ဆၢကတီၢ်ထိၣ်လွံၢ် ကဟးဃုကီၢ်ဘု, မ့ၢ်ဝဲဒၣ်လၢ ဘုတအိၣ်လၢ အကဟးဃုအီၣ်ဝဲလၢၤဘၣ်. ပှၤကညီန့ၣ် ဒ်သိးထိၣ်လွံၢ်န့ၣ် ကဘၣ်ဟးဃုအီၣ်ဘု, ဟးကီၢ်ဘု, ဘုဧၢ ဘုဧၢ, လီၤကၢတဂ့ၤ, လီၤဆှံလီၤဒ့တဂ့ၤ, လီၤထဲတဂ့ၤ, လီၤကၢတဂ့ၤ, ယသးဝံၤအီၤသးသး, တၢ်မိၣ်အီၣ်ယသး, တၢ်ကတိၤလၢပှၤမံၤပှၤပှၢ် တဲဖးလီၤ မၤလီၤဖးဝဲဒၣ်တခါအံၤန့ၣ် တၢ်ဒိၣ်မ့ၢ်ဒိၣ်ထံ, တၢ်တီၢ်ခဲအံၤန့ၣ် ပှၤကူပှၤကညီ ထံၣ်ဝဲဒၣ်လၢ ကျိၣ်လၢစ့ ဒိၣ်, တၢ်လီၢ်တၢ်ကျဲလၢမၤဆံၣ်မၤဃု တပီၢ်, တၢ်မၤလိမၤဒိးလၢကမၤဃုမၤဆံၣ် မၤအီၣ်ဘုမၤအီၣ်တၢ်အီၣ်တၢ်အီ တပီၢ်မၤဝဲ, မၤလိမၤဒိးလၢဝဲဒၣ်လၢကန့ၢ်ကျိၣ်န့ၢ်စ့, မၤလိတၢ်ဖျိ ဟးဃုန့ၢ်စ့လၤ, ကဘၣ်အိၣ်စ့လၤ, ဖိလံၤဆူခံဆူညါပၤခီန့ၣ် မၤဃုတသ့လၢၤ မၤဆံၣ်တသ့လၢၤဘၣ်. သ့ထဲကကူၣ်ကျိၣ်ကူၣ်စ့ ပှ့ၤအီၤ တကး, အကဲတၢ်လီၤဆိကမိၣ် ဆူညါပၤန့ၣ် တၢ်ကမၤအသးဒ်န့ၣ် ဘုတအိၣ် မ့ၢ်တအိၣ် ပကအိၣ်ဒ်လဲၣ်ကလီၤ. အကဲတၢ်တဲပလီၢ်ဖး, ဘၣ်မံမံဘၣ်ကက ဟဲတုၤတီၢ်ခဲအံၤတနီၤလံ, ဘၣ်မံမံဘၣ်ကက ဟဲတတုၤဒံးဘၣ်. အကဟဲတုၤဝဲဒၣ်ဆူညါပၤ ဒ်လဲၣ်ကဒ်လဲၣ်ခီ, ပကဲ ပှၤမံၤပှၤပှၢ်အဖိအလံၤ, ပဆိကမိၣ် ပကယၤ ပပလီၢ်ပပဒီး လီၤပသးဝဲဒၣ်ကိးလၢဂၤန့ၣ်လီၤ. ဖိသ့ၣ်လံၤသ့ၣ်ဧၢ, ကနၣ်ဂ့ၤဂ့ၤ, ပှၤမံၤပှၤပှၢ်လၢပျၢၤ တဲဝဲဒၣ်လၢ တၢ်လၢခံတၢ်လၢပျၢၤ တဲပလီၢ်ဖးဖိလံၤဝဲဒၣ် လၢပျၢၤန့ၣ် စ့ဒီးဘု ဂုၤလီၢ်လီၤသး, စ့တဲဝဲဒၣ် ဘုတအိၣ်ဘၣ်န့ၣ် သးအိၣ်သ့, ဂုၤလီၢ်လီၤသးတဘၣ်လီၢ်တီၤဘၣ်, ဘုန့ၣ်ဒီးစံးဘၣ်စ့တၢ်, ဘုစံးဘၣ်စ့တၢ်လဲၤအိၣ်လၢလ့ပူၤ, လၢလၢၢ်ပူၤ, အိၣ်လၢခံန့ၣ် စ့အဖိဟီၣ်, စ့အဖိဟီၣ်ဒီး မၤဒ်လဲၣ်ကလဲၣ်တနဲဘၣ်, ဟ့ၣ်လၢစ့ဒီးတနဲထီၣ်, ဟ့ၣ်လၢစ့ဒီး ဟီဒံး, တၢ်ဆၢကတီၢ်န့ၣ် လဲၤထံၣ်လၢ မ့ၢ်အိၣ်ဝဲဒၣ်တလိၣ်, လဲၤဒုးအီၣ်အဖိ, အဖိအိးထီၣ်မ့ၤ ဒီးနဲထီၣ် တဟီၣ်လၢၤ, အန့ၣ် အကစၢ်သ့ၣ်ညါလီၤအသး, ခီပညီဝဲဒၣ်လၢ စ့န့ၣ်သ့ၣ်ညါလီၤအသး, ဘုန့ၣ်အလိၣ်ဒိၣ်, ဘုမ့ၢ်တအိၣ်ဘၣ်န့ၣ်အိၣ်တသ့ဘၣ်, လဲၤကီဒီးလဲၤကီတသ့, မၢလၢထိၣ်ဖှံး, လဲၤကီန့ၢ်ဂ့ၤ ဘုလၢလၢၢ်လၢလ့ပူၤန့ၣ်, ဟ့ၣ်လၢဘုန့ၣ် က့ၤအိၣ်စကံၢ်က့ၤအိၣ်စ့ၢ်ကီး, ဘုက့ၤအိၣ်စ့ၢ်ကီးဘျီဒီး အိၣ်မုာ်အိၣ်ခုၣ်, အံၤန့ၣ်တၢ်ကတိၤ အကဲတၢ်ဒံၣ်တၢ်ဒိ တၢ်ဂ့ၢ်တၢ်ကျိၤလၢ ဘုဒီးစ့, အိၣ်ထဲစ့န့ၣ်အိၣ်တသ့, မ့ၢ်အိၣ်ထဲဘုန့ၣ်ဒီးအိၣ်သ့, တခဲအံၤန့ၣ် ပှၤကညီန့ၣ် ထံၣ်စ့ဒိၣ် ထံၣ်စ့အါနီၣ်ဂ့ၤလၢ ဘုလၢမ့ၤ, တၢ်နီၢ်ကီၢ်ကၢ်န့ၣ် ဘုန့ၣ် အလိၣ်ကဘၣ်ဒိၣ်န့ၢ်က့ၤဝဲဒၣ်လၢကျိၣ်လၢ ဘုတအိၣ်ဘၣ် မ့ၢ်တအိၣ်ဘၣ် ပအိၣ်တသ့ဧါ, စ့တအိၣ်ဘၣ် ဘုမ့ၢ်အိၣ်ပအိၣ်သ့, လဲၤခးလၢအလိၣ်ဒိၣ်, လဲၤခးလၢအလိၣ်တဒိၣ်ဘၣ် ပကဆိကမိၣ်ဒီးကွၢ်, တၢ်ဆူညါပၤ တၢ်ကမၤသးဒ်လဲၣ်ကလီၤ, မၤစၢ်တၢ်ဂ့ၤတုၤဒီး အိၣ်ဒီးစ့က့ၤ, အိၣ်ဒီးဘုက့ၤ, စးခီစးခီ, တၢ်မုာ်တၢ်ခုၣ်, တၢ်လၢထီၣ်တၢ်ပှဲၤထီၣ်, အကအိၣ်ဝဲဒၣ်လၢပှၤန့ၣ်လီၤ. ဖိလံၤသ့ၣ်တဖၣ်ကနၣ်ဂ့ၤဂ့ၤ, ပှၤမံၤပှၤပှၢ်, တဲဝဲဒံၣ်တဲဒိ, တဲတၢ်ဒံၣ်တၢ်ဒိ, တဲဖးလီၤဝဲဒၣ်, စ့လၢပတၢ်, ကျိၣ်လၢပဝဲၤ, စ့ပီၤမဲာ်, စ့ကျးစး, စ့ပှဲၤထၢၣ်အိၣ်တမုာ်, ကျိၣ်ပှဲၤဒီးမံၤတန့ၢ်, စ့လူၤအီၣ်ပှၤဆူၣ်, ကျိၣ်လူၤအီၣ်ပှၤချ့, စ့ဘၣ်ပှၤဆါ, ကျိၣ်ဘၣ်ပှၤသံ, ထါန့ၣ် ပှၤစုအီၤလၢမ့ၢ်, တၢ်ကတိၤန့ၣ် ပှၤစုအီၤလၢစ့, တၢ်ကတိၤတၢ်တဲဖးလီၤ လၢတၢ်ဒံၣ်တၢ်ဒိ တၢ်ကတိၤဒိတခါအံၤန့ၣ် မ့ၢ်ဝဲဒၣ်တၢ်လၢကျိၣ်လၢစ့န့ၣ် အမၤဂ့ၤပှၤသ့ အမၤအၢပှၤသ့, ပမၢအီၤမ့ၢ်သ့ဒီးဂ့ၤန့ၢ်က့ၤပှၤ, ပမၢအီၤမ့ၢ်တသ့ဘၣ်ဒီးအၢန့ၢ်က့ၤပှၤ, ပကဘၣ်သ့ၣ်ညါ ပကဘၣ်မုာ်အီၤစ့, ပဘၣ်ပလီၢ်ပဒီ လၢတၢ်မုာ်အီၤဆူအီၤ, တၢ်ဃၢၤတၢ်ဃီၤလၢကျိၣ်လၢစ့အဂီၢ် ကိးလၢဂၤ ဖိလံၤသ့ၣ်တဖၣ်ကနၣ်ဂ့ၤဂ့ၤ ပာ်မံၤပာ်ပှၢ် ကၢ်ဒီးတဲဖးတဲလီၤဝဲဒၣ်ဒ်အံၤ, တုၤမုၢ်ခီၣ်တနံၤန့ၣ် ပှၤကညီန့ၣ် အကုၢ်ဂဲၤမုၣ်ဂဲၤခွါ, ဂဲၤမုၣ်ဂဲၤခွါ, အိၣ်စကံၢ်အိၣ်စကီလီၤသး, တဘၣ်ဂံၢ်တဘၣ်ဂ့ၢ်လၢၤဘၣ်, တဘၣ်ဂ့ၢ်တဘၣ်ကျိၤလၢၤဘၣ်, တဘၣ်လုၢ်တဘၣ်လၢ်လၢၤဘၣ်. ဖီၣ်မုၣ်အဂၤ 10, အဝၤကအိၣ်တဂၤ, ဖီၣ်ခွါအဂၤ 10, အမါအိၣ်လၢအဂၤလၢဒီကစၢ်, အမါ အဲၣ်ဘၢအဝၤ, အဝၤအဲၣ်ဘၢအမါ, လၢဖီခိၣ် ကဲပုၢ်ကဲဝဲၢ်, လၢဖီလာ် ကဲဝၤကဲမါ, မ့ၢ်ဒွး ကဲပုၢ်ကဲဝဲၢ်, ကဲဖိကဲလံၤ, တဲက့ၤတဲလဲၤန့ၣ် ကဲဖိကဲမါလီၤသး, ပှၤကညီန့ၣ် ကထီၣ်ပှၢ်လီၤဖးအဲၣ်ဃုာ်လီၤသး, ခိၣ်မုၣ်ခိၣ်ခံ ခိၣ်ခံခိၣ်ဒါ တကထၢ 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 တုၤလၢ 7000, မ့ၢ်တုၤလၢ 7000 ဘျီန့ၣ် ဖံဖု သးမံသးပှၢ် အကဝံၤကလၤ ဆဲးဖးနီၤဖးဝဲတသ့လၢၤဘၣ်. အန့ၣ်ကဲတၢ်ကတိၤဖး တၢ်တဲဖးလၢ ပာ်မံၤပာ်ပှၢ် တဲဖး တၢ်ဆၢကတီၢ်လၢတၢ်တဘၣ်ဂ့ၢ်ဘၣ်ကျိၤဘၣ် ကခုၣ်ထီၣ် ဆူညါပၢ် ခဲလၢာ်ပှၤကညီတအိၣ်ဒီးဂံၢ် တအိၣ်ဒီးဂ့ၢ် တအိၣ်ဒီးတၢ်လုၢ်တၢ်လၢ်လၢၤဘၣ်. တၢ်အဲၣ်တၢ်ကွံ တၢ်သူၣ်ဘၣ်သးဘၣ် တသ့ၣ်ညါတၢ်ဒဲးဘး တသ့ၣ်ညါတၢ်ဘူၣ် တသ့ၣ်ညါတၢ်မဲာ်ဆှးခိၣ်ဖှီလၢၤဘၣ်. ဘၣ်ဆၣ်ဒ်လဲၣ် မၤန့ၢ်ထီၣ်သး တၢ်ဘၣ်ဂ့ၢ်ဘၣ်ကျိၤမ့ၢ်တအိၣ်လၢၤဘၣ်န့ၣ် တၢ်ကဆံၣ်ဆူးကဒါ ကခုၣ်ထီၣ်ဝဲဒၣ်လၢပှၤကညီ ဟီၣ်ခိၣ်ချၢအဂီၢ် တုၤလၢတၢ်မၤသးဒ်န့ၣ်ဘျီန့ၣ် တၢ်ကိၢ်တၢ်ဂီၤ တၢ်အၢတၢ်သီ ကခုၣ်ထီၣ်, ပကဘၣ်သိၣ်ထံ, ပကဘၣ်နီၣ်ဘၣ်သး, ကထဲးကတီၤ တၢ်ဘၣ်ဂ့ၢ်ဘၣ်ကျိၤ လီၤဆီဝဲဒၣ်တၢ်မဲာ်ဆှးခိၣ်ဖှီ, တၢ်ကဲပုၢ်ကဲဝဲၢ်, တၢ်ဂ့ၢ်တၢ်ဂ့ၢ်တၢ်လုၢ်တၢ်လၢ် ဟ့ၣ်လၢအိၣ်ဒီးပှၤ ကူကူလၢာ်လၢာ်ဝဲဒၣ် ထီဘိန့ၣ်လီၤ. ဖိလံၤသ့ၣ်တဖၣ် ကနၣ်ဂ့ၤဂ့ၤ, ဟီၣ်ခိၣ်ချၢတီၢ်ခဲအံၤန့ၣ် အိၣ်ထဲတၢ်အၢတၢ်သီ, တၢ်လိာ်ကမံ တၢ်လိာ်ကမၣ်, တၢ်အၢတၢ်သီန့ၣ် ယွၤလီၤ, ဒ်သိးထံယွၤလီၤ, ယွၤလီၤထူၣ်ထူၣ်, တၢ်အၢတၢ်သီ, တၢ်ကိၢ်တၢ်ဂီၤ, ဟဲပၢၢ်, ဟဲလူၤ, ဟဲလီၤအိၣ်ပှၤ, တၢ်အၢတၢ်သီ ဟဲယူၤလၢအဒံး, တၢ်ဂ့ၤ စုကၠီစုအသး ယံာ်ထီၣ်ယံာ်ထီၣ်, ကဘၣ်သိၣ်ဘၣ်သီ, ကဘၣ်တဲသိၣ်တဲသီက့ၤဖိလံၤ လၢအဆူၣ်ဆူၣ်လၢအချ့ချ့, လုၢ်ဖိမုၣ် တဘၣ်ကးဘံးကးဘၢ, လုၢ်ဖိခွါ တဘၣ်ကးဘံးကးဘၢ, လုၢ်ဖိမုၣ် ကဲထီၣ်တၢ်ဘျး, ကဲထီၣ်ပှၤအၢပှၤသီအိၣ်ခုၣ်ထီၣ်, လုၢ်ဖိခွါ ကဲတၢ်ဘျး, ကဲပှၤအၢပှၤသီခုၣ်ထီၣ်, မါန့ၣ်တလိၤဒီးဝၤ, ဝၤန့ၣ်တလိၤဒီးမါလၢၤဘၣ်, မါန့ၣ်ကအဲၣ်ဘၢက့ၤအဝၤ, အဝၤန့ၣ်ကအဲၣ်ဘၢအမါ, တၢ်ကတိၤ, တၢ်မၤလီၢ်, တၢ်တဲဖးလၢပာ်မံၤပာ်ပှၢ် တဲဖးမၤလီၢ်ဖိမၤလီၢ်လံၤတခါအံၤန့ၣ် အကဲတၢ်လီၤဆိမိၣ်တၢ်လီၤဆိကမိၣ် ဒိၣ်မး လၢပအိၣ်လၢဒၢလၢလီၢ်, လၢတၢ်အဲၣ်တၢ်ကွံ, လၢတၢ်အိၣ်တၢ်ဆိး, တၢ်လုၢ်ဖိလုၢ်လံၤ, တီၢ်ခဲအံၤန့ၣ် ဖိလံၤပလုၢ်အီၤန့ၣ် တကနၣ်မိၢ်တကနၣ်ပၢ်လၢၤဘၣ်. မိၢ်တဲတၢ်တကနၣ်မိၢ်ကလုၢ်, ပၢ်တဲတၢ်တကနၣ်ပၢ်ကလုၢ်, အိၣ်ဒီးတၢ်ခိၣ်တၢ်ဃၢၤ, လဲၤမၤလိလဲၤမၤဒိးတၢ်လၢကၢ်ဃၢၤ, စူၢ်ပာ်ကၢ်ဃၢၤ, တစူၢ်မိၢ်စူၢ်ပၢ်လၢၤဘၣ်, အိၣ်ဝဲဒၣ်ဘှဲးဘှဲး, က့ၤဒုၣ်ဒွဲၣ်က့ၤမိၢ်, က့ၤဒုၣ်ဒွဲၣ်က့ၤပၢ်, က့ၤဒုၣ်ဒွဲၣ်က့ၤစံၣ်လၢဃီခုၣ်ထီၣ်, ဒီးမၤဝၤလီၤသး, အဲၣ်ဘံအဲၣ်ဘၢလီၤသး, မၤနးမၤကျံၤမၤအၢလီၤသး, အိၣ်ဘှဲးဘှဲးအိၣ်ခုၣ်ထီၣ်, တၢ်အဲၣ်တၢ်ကွံတဘၣ်ဂံၢ်တဘၣ်ဂ့ၢ်, မၤထဲသးတဂၤ, မၤထဲသး, သးဘၣ်ဒ်လဲၣ်ကလဲၣ်, မၤဒ်န့ၣ်, တဘၣ်ဂံၢ်တဘၣ်ဂ့ၢ်ဒီး ကဲထီၣ်က့ၤတၢ်ကိၢ်, ကဲထီၣ်က့ၤတၢ်ဂီၤ, ကဲထီၣ်က့ၤတၢ်အၢတၢ်သီ, လၢတၢ်အိၣ်တၢ်ဆိး, လၢထံလၢကီၢ် လၢဘီလၢမုၢ် လၢစံၣ်လၢဃီ, အိၣ်ဝဲဒၣ်ဘှဲးဘှဲး, တၢ်တီၢ်ခဲအံၤတၢ်မၤသးတမီၢ်အံၤ ဆူညါပၢ် ခဲလၢာ်တၢ်ဂံၢ်တၢ်ဂ့ၢ် တၢ်လုၢ်တၢ်လၢ် တၢ်ဘူၣ်တၢ်ဘါ မ့ၢ်တအိၣ်လၢပှၤကညီဆူၣ်စါလၢၤဘၣ်. တၢ်အၢတၢ်သီတအိၣ်အံၤ ကခုၣ်ထီၣ်ဝဲဒၣ်ဆူမဲာ်ညါနာ်က့, တမ့ၢ်တၢ်စှၤစှၤဘၣ်နီၤ, ဖိလံၤသ့ၣ်တဖၣ်. ဖိစ့ၣ်လံစ့ၣ်ဧၢ, ကနၣ်ဂ့ၤဂ့ၤ, ပၢ်မံၤပၢ်ပှၢ်, တဲပီၣ်လၢပျၢၤ, တဲတၢ်ဂ့ၢ်တၢ်ကျိၤ, တဲပလီၢ်မၤလီၢ်ဖးပှၤ, အိၣ်ဝဲဒၣ် ပှၤဒီမါဝၤခံဂၤ, အဖိအိၣ်တဂၤ, အမါစံးဘၣ်တၢ်, အဝၤလဲၤန့ၢ်အမါလၢအစီၤ, အမါလၢအစီၤဂၤန့ၣ် အမံၤလၢ မီကီၤလံၢ်, မီကီၤလံၢ်တဂၤအံၤန့ၣ် ကွၢ်အဝၤအဖိတမုာ်ဘၣ်, ကွၢ်အဝၤအဖိတမုာ်ဘၣ်န့ၣ် မၢလၢအဝၤလဲၤမၤစံ လဲၤလီၤစံဂ့ၢ်အဖိတဂၤအံၤ, မၢအဝၤလဲၤမၤစံဂ့ၢ်အဖိ ကမၣ်နံၤ ကမၣ်နံၤ, အဝၤဂၤဒီး ကီတကဲလၢၤဘၣ်, ကီတကဲဘၣ်လၢၤဘၣ်ဒီး လဲၤလီၤစံလဲၤမၤစံအဖိ, ဒီးလဲၤမၤစံအဖိဒီးအဖိတဂၤအံၤဒီး တစံဘၣ်, မ့ၢ်ဝဲဒၣ် တၢ်မူခိၣ်ဖိ တိစၢၤမၤစၢၤဝဲဒၣ် တမၢဝဲအစံဘၣ်. လၢခံဒီးန့ၣ် မီကီၤလံၢ် ဒီးဖိခွါတဂၤအံၤန့ၣ် နီၣ်ဘၣ်က့ၤအသး, နီၣ်ဘၣ်လီၤက့ၤအသး, တုၤလၢအနီၣ်ဘၣ်အသးဘျီဒီး သ့ၣ်ညါလီၤသးလၢကစၢ်န့ၣ် မၤလိာ်ကမၣ်တၢ်, မၤတၢ်တဘၣ်ဘၣ်. အန့ၣ်ဘျီန့ၣ်ဒီး မၤစံလီၤအသး, ကၢစံလီၤအသး, အဖိမုၣ်ဒီး မၤစံဒီးအသးဒီးက့ၤ, အံၤန့ၣ်အကဲတၢ်ကီတၢ်ခဲလၢပၢ်မံၤပၢ်ပှၢ် တၢ်အိၣ်တၢ်ဆိးလၢပအိၣ်ပဆိးမုၢ်ဆ့ၣ်ဂီၤဟါ, တၢ်လၢအိၣ်လၢဒၢလၢလီၢ်န့ၣ် ပခုထီၣ်ကဲဖိမုၣ်န့ၣ် ကဘၣ်နီၣ်ဘၣ်သးလၢကဲဖိမုၣ်တၢ်သးခု ပအိၣ်လၢဒၢလၢလီၢ်န့ၣ် ကကဲထီၣ်တၢ်ကိၢ်တၢ်ဂီၤ, မၤစံလီၤသး မၤဆါ ပလီၢ်လီၤနသးဂ့ၤဂ့ၤ, ပလီၢ်နသ့ဝဲဒၣ် ခဲလၢာ်ကဲ တၢ်ဘူၣ်တၢ်ဘါမ့ၢ်တအိၣ်လၢပသူၣ်ပသးလၢၤ, တၢ်လၢတၢ်အိၣ်မုာ်အိၣ်ခုၣ်လၢဒၢလၢလီၢ် ကတီၤလီၤနသးဂ့ၤဂ့ၤ, ဃူဃူဖိးဖိး, ပအိၣ်ဒီးတၢ်သူၣ်ကညီၤသးကညီၤ, ပအိၣ်ဒီးတၢ်ဘူၣ်ခဲလၢာ်လၢ ပအိၣ်ပကီၢ်ဒ့တကး ကြီခဲလၢာ်, မၢလၢပသူၣ်ဂ့ၤပသး, မၢလၢပသူၣ်မုာ်ပသးမုာ်, မၢဖိလံၤသ့ၣ်တဖၣ် အိၣ်ဒီးဒၢအိၣ်လၢလီၢ်, ဟ့ၣ်လၢပကဘၣ်သူၣ်ကညီၤသးကညီၤလိာ်သး, ဟ့ၣ်လိာ်သးကွံလိာ်သး, တိစၢၤမၤစၢၤလိာ်သး, အိၣ်ဒီးဂံၢ်အိၣ်ဒီးဂ့ၤ, အိၣ်ဒီးတၢ်ဘူၣ်တၢ်ဘါ အံးဆွဲကွၢ်ဆွဲ, မၢလၢပအိၣ်မုာ်အိၣ်ခုၣ်ဝဲဒၣ်ဆူမဲာ်ညါနာ်က့န့ၣ်လီၤ. ဖိစ့ၣ်လံၤစ့ၣ်ဧၢ, ကနၣ်ဂ့ၤဂ့ၤ, ပၢ်မံၤပၢ်ပှၢ် တဲဖးမၤလီၢ်ဖးတဲဝဲဒၣ်, ခုထီၣ်ကဲဖိမုၣ်န့ၣ် သ့ၣ်ညါလီၤသးလၢကဲဖိမုၣ်, ဖုထီၣ်ဖိခွါ သ့ၣ်ညါလီၤသးလၢကဲဖိခွါ, ကထဲကတီၤလီၤနသးဂ့ၤဂ့ၤ, တုၤလၢနကထီၣ်ဒၢထီၣ်လီၢ်, ခုထီၣ်ကဲဖိမုၣ်န့ၣ် နိၣ်ပှဲၤသးနါပှဲၤ, ခုထီၣ်ကဲဖိခွါ ဒံၣ်ချံပှဲၤကံၢ်ဆူၣ်, ခဲလၢာ်လၢ ပခီၣ်ဒ့တကးဒံးဘၣ်, ခဲလၢာ်လၢပမဲာ်ချံတဘျီၣ်ဒံးဘၣ်, ပကဃၢမၤစ့ ပှဲၤဒၣ်ပမၤစ့, ကစးလၢပကဃၢအနါဒ့တဂ့ၤ, ကနၣ်တၢ်လၢပကဃၢအနၢ်တဂ့ၤ, တၢ်ကတိၤတခါအံၤန့ၣ် ပၢ်မံၤပၢ်ပှၢ်စံးဖးမၤလီၢ်ဖးတဲဖး ဘၣ်ဖိလံၤ, ခုထီၣ်ကဲပှၤကညီဖိ, ကဲဖိမုၣ်ဒီးသ့ၣ်ညါလီၤသးလၢကဲဖိမုၣ်, တၢ်ဖံးတၢ်မၤလၢဖိမုၣ်အတၢ်ဒီး ပဘၣ်သ့ၣ်ညါလၢတၢ်ဖံးတၢ်မၤလၢကဲဖိမုၣ်ဖိမၢၤ, တၢ်ဖံးတၢ်မၤလၢဖိမုၣ်အတၢ် ကဲဖိခွါဒီး သ့ၣ်ညါလၢဖိခွါတၢ်ဖံးတၢ်မၤ သ့ၣ်ညါလီၤဒၣ်ဝဲ ဒီးတၢ်ဖံးတၢ်မၤလၢကစၢ်တၢ်ဒၣ်ဝဲတဂၤဒီးတဂၤတဂၤ ဒၣ်ဝဲတၢ်တဂၤ, ဃီဃီဒီးတၢ်မၤစကံၢ်စကီး တၢ်မၤဘၣ်မံမံဘၣ်စၢ်စၢ်ဒီး ဖိမုၣ်မၤတၢ်ဖိခွါသ့, ဘၣ်တၢ်မၤဘၣ်မံမံဘၣ်စၢ်စၢ် ဖိခွါမၤတၢ်ဖိမုၣ်သ့, လၢအမၤသ့ဒီးမၤ, အမၤတသ့ဘၣ်ဒီးတဘၣ်မၤဘၣ်နၤ တဂၤဂၤဒၣ်ဝဲလၢ အတၢ်ဖံးတၢ်မၤဒၣ်ဝဲ အံၤန့ၣ်တၢ်မၤလီၢ်တၢ်တဲစိၤတဲစီလၢပၢ်မံၤပၢ်ပှၢ်တဲဖးလီၤ လၢဒၣ်ဝဲတဂၤလၢအတၢ်ဖံးတၢ်မၤ သ့ၣ်ညါတၢ်ဖံးတၢ်မၤနီၤ, ဒီးအိၣ်ဒီးတၢ်ဖံးတၢ်မၤလၢအဘၣ်ဂ့ၢ်ဘၣ်ကျိၤ လၢပကတိစၢၤမၤစၢၤလီၤပကစၢ်သးနီၤ, တမ့ၢ်ထဲ